အိၣ်ဆူၣ်အိၣ်ချ့ကစၢ်နီၤဘၣ် ဖှံတဝၢ်တဖှံတဝၢ်န့ၣ်နီၤ, ဘၣ်မနုၤလဲၣ် တၢ်ဒုးဆူၣ်ဒီး ပဘၣ်ဖှံတဝၢ်တဖှံတဝၢ်လီၤ. ဒီး Happy New Year အဃိသတးန့ၣ် ပအိၣ်ဒီး ပမၤသူၣ်ဖှံသးညီလိာ်ပသး, ပလၢ်မပာ်ကၣ်စၢ်မဲ, ပလၢ်မပာ်ကၣ်စၢ်မဲန့ၣ်န့ၣ် ပဘူးအီၤခၢကၢၢ်ဒီး တခါန့ၣ် မ့ၢ်တဘၣ်ပှၤဒီး ပဟ့ၣ်ပှၤလၢအဘၣ်န့ၣ်နီၤ, ပသးခုလီၤနီၤ. မ့ၢ်ဘၣ်ပှၤဒီးပသူ, မ့ၢ်တလိၣ်ပှၤဒီး ပဟ့ၣ်ပှၤလၢအလိၤ, အဝဲန့ၣ်န့ၣ် တၢ်မနုၤတၢ်မနုၤပာ်လဲၣ် မ့ၢ်သရၣ်မုၣ်မ့ၢ်သစ့ၣ်တဲပျးပှၤတစဲးမး. ပျးတခါတခါမးနီၤ. ညၣ်အူဒိ ဟဲက့ၤစိာ်လိာ်ဆီသး ဒီး ဆ့ကၤကလၢၤ ဒီးအပိာ်ခွါဆ့ကၤလီၤအဲၣ်လီၤအဲၣ်ဖိ သပၢၤပာ် ကလဲၤဘဲပာ် ဒီး တၢ်မံ တၢ်မံပှၤကိးလၢပှၤကညီကျိာ်ဒ်လဲၣ်. Torchlight ယၤန့ၣ် ပှၤကညီကျိာ်တမ့ၢ်ဘၣ်. တၢ်မံပှၤကိးဒ်လဲၣ်. ဟါ လီၤၡှၢ် မ့ၢ်ဝံၤဒီးတၢ်မနုၤပာ်ဒ်လဲၣ်. ဆၣ်ပၠးအီၤ ပှၤကိးလၢပှၤကညီကျိာ်ဒ်လဲၣ်. တၢ်ပကၤပှၤကညီ ဆ့ကၤဝဲတၢ်မုၢ်ကတိၤသးပှၤကညီကျိာ်ခဲလၢာ်မး, ဒီးဖဲအံၤန့ၣ် ပှၤကညီအါစိၤဒီး ဆၣ်ပၠးပှၤကိးဒ်လဲၣ်. အီ ချါသိ ဟုတ်ပြီ ဝံၤဒီးတၢ်မနုၤဒ်လဲၣ်. ကလဲၤဘဲခါဒ်ပှၤကိးလၢပှၤကညီကျိာ်တကိးတဘၣ်, ကီၤလၤသူ ကီၤလၤသူအပဲ ကီၤလၤသူအပဲ ဝံၤဒီးတၢ်မနုၤဒ်လဲၣ်. ထဲကူပာ် ညၣ်အူပာ် ညၣ်အူတိၢ်နီၤ, မ့ၢ် အဃိန့ၣ်အိၣ်ဒၣ်လၢ ပကမၤသးဖှံလီၤပသး, ဒ်သိးပမဲာ်ကတပှ့ၤအဂီၢ်ဘၣ်နီၤ, ပမဲာ်ကတပှ့ၤထီၣ်အဂီၢ်န့ၣ်လီၤ. ပှၤလၢကတီခိၣ်ရိၣ်မဲန့ၣ် ပှၤဘၣ်ဃးဒီးတၢ်ဖးဘၣ်နီၤ, ညၣ်ဃံလၢပာ်အီၤလီၤ ယဟဲက့ၤလၢဆီသးအဃိသတးမး, လၢပီၣ်လဲၣ်ကၢၢ်နံၣ်အဃိသတးဒီး အဝဲန့ၣ် ဘၣ်ဃးဒီးပီၣ်လဲၣ်တၢ်အီၣ်, အဝဲန့ၣ်ပှၤလၢကတီခိၣ်ရိၣ်မဲန့ၣ်ပှၤန့ၣ် မ့ၢ်ဝဲဒၣ် အဝဲထီထီၣ်ဝဲ ပှၤစိာ်ဝံၤတၢ်တဖျၢၣ်န့ၣ်ဝဲ လီၤဂာ်ဒ်သိးပမဲာ်ချံတထံၣ်ဒၣ်လဲာ်. ကဲ, အဆိန့ၣ် ပဃ့ဘါထုကဖၣ်နီၤ. ကစၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးနၤဒိၣ်မးန့ၣ်လီၤ. ပလဲၤခီဖျိဘၣ်ပဝဲ 2024, တဘျီလၢတၢ်မုာ် တဘျီလၢတၢ်ဖှီၣ်, လၢမဲာ်ထံမဲာ်နိ ဒီးလၢတၢ်နံၣ်ကမှံအပူၤလီၤ. နဆိၣ်ဂ့ၤပှၤ နအဲၣ်ပှၤ, ပလဲၤခီဖျိဘၣ်ပဝဲဂ့ၤဂ့ၤဘၣ်ဘၣ်, ပှဲၤဒီး နစိနကမီၤ နလၤနကပီၤ နတၢ်မၤစၢၤ, နတၢ်ဆိၣ်ဂ့ၤဆိၣ်ဝါ, ပအီၣ်ဘၣ်လၢဂီၤလၢဟါဒ် တၢ်ကီတၢ်ခဲတၢ်ဃံးတၢ်စ့ၤထဲလဲၣ်အပူၤသနာ်က့, ဒီးတၢ်ဘျုးအဖီခိၣ်တၢ်ဘျုးဒိၣ်မးကစၢ်ဧၢ, မ်ကစၢ်မံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤန့ၣ်တက့ၢ်. ဒီးဆၢကတီၢ်နၣ်ရံၣ်အံၤ ပဝဲပတၢ်အိၣ်ဖှိၣ် ဆီထံသီ, ပအိၣ်ဒီးတၢ်ရဲၣ်တၢ်ကျဲၤလၢနံၣ်သီလါသီသၢသီတီၢ်ပူၤန့ၣ် ပအိၣ်ဒီးတၢ်ဒူၣ်တၢ်အီၣ်တၢ်ဘါထုကဖၣ်, ပတလီၤဆံးလီၤစှၤလၢတၢ်နာ်နၤအပူၤဘၣ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပအိၣ်ဒီးတၢ်ဟ့ၣ်ခီဟ့ၣ်နီၤ တၢ်မၤလိတၢ် တၢ်ကဟ့ၣ်ဂံၢ်ဟ့ၣ်ဘါသကိးလိာ်ပသးလၢပတၢ်လဲၤဆူညါဃုာ်ဒီးကစၢ်, ဝံသးစူၤဟဲလီၤအိၣ်ဒီးပှၤ ပျဲနသးမုၢ်စီဆှံအီၣ်ဟိထီၣ်ပသး ပမဲာ်ချံ လၢပကထံၣ်ပကနၢ်ဟူ ဒီးပကမၤအါထီၣ်လၢပတၢ်အိၣ်မူလဲၤခီဖျိအပူၤ, ပကအိၣ်မူ သူၣ်ဘူၣ်ဃီၣ်သးလၢနၤအါထီၣ်, နးနးလီၤတံၢ်လီၤဆဲး, တဂၤလၢပသနၢၣ်ပလီၢ်ပကျဲ ပကမၤအဂ့ၤကတၢၢ်, ဆိၣ်ဂ့ၤပှၤ အိၣ်ဒီးပှၤ လဲၤတၢ်ဒီးပှၤ လၢခရံာ်မံၤအဃိ ပဃ့ပစံးဘျုးနၤလီၤ တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. တနံၤညါအံၤဒုန့ၣ်န့ၣ် ပကမၤလိဒုးသ့ၣ်နီၣ်လီၤပသးလၢဘၣ်ဃးဒီး တၢ်စံးဘျုးစံးဖှိၣ်, ကျေးဇူးတော်ချီးမွမ်းခြင်း, Thanksgiving, ဒီးယနာ်လၢလံာ်စီဆှံအပူၤန့ၣ်န့ၣ် ဘၣ်ဃးဒီးတၢ်စံးဘျုးစံးဖှိၣ်န့ၣ်န့ၣ် အိၣ်ဝဲဒၣ်အယူၢ်အါမး, ပတဲအလီၤတံၢ်တသ့ဘၣ်. ဘၣ်မနုၤလဲၣ်န့ၣ်န့ၣ် အဝဲန့ၣ်န့ၣ် version မး, version တခါဒီးတခါတဒ်သိးဘၣ်. ပမ့ၢ်ကွၢ်လၢ King James လံာ်စီဆှံအ version န့ၣ် အိၣ်ဝဲဒၣ် 85 ခါ, ပမ့ၢ်ကွၢ်လၢ Today န့ၣ် အိၣ်ဝဲဒၣ်အခါအကယၤဘျဲၣ်လၢအကထိဘျဲၣ်, အိၣ်သးလၢလံာ်စီဆှံပှၤကွဲးက့ၤအီၤ ပှၤဃိထံက့ၤအီၤ translate မး translation တခါဘၣ်တခါအဖီခိၣ်ဒီး တၢ်ကတိၤဖိလၢအမ့ၢ်ဝဲဒၣ် Thanksgiving ဒီးတၢ်စံးဘျုးစံးဖှိၣ် ဝဲန့ၣ်န့ၣ် အိၣ်ဝဲဒၣ်အဘီတဖၣ်အဘီ, ဒီး ပှၤဃုထံၣ်က့ၤဘၣ်ဃးဒီးတၢ်စံးဘျုးစံးဖှိၣ်အတၢ်ကတိၤလၢလံာ်စီဆှံပူၤန့ၣ် တဂၤဒီးတဂၤန့ၣ်န့ၣ် အိၣ်သန့ၤထီၣ်အသးလၢလံာ်စီဆှံလၢပသူအီၤအဖီခိၣ်န့ၣ်လီၤ. အဃိသတးန့ၣ်ဒီး ပကွၢ်က့ၤဘၣ်နီၤ မုၢ်မဆါတနံၤညါအံၤ ပဝဲသ့ၣ်ပှၤခရံာ်ဖိသ့ၣ်တဖၣ် လီၤလီၤဆီဆီ ပအိၣ်ဒီးတၢ်စံးဘျုးစံးဖှိၣ် ခဲအံၤန့ၣ် ပကစးထီၣ်လီၤနီၤ, ပကဘူၣ်မဲဘူၣ်ထီၣ်လံ, ပကစးထီၣ်လီၤ, သိၣ်လိအံၤန့ၣ်ဘူၣ်မဲ သိၣ်လိအံၤန့ၣ်ဘူၣ်မဲလီၤနီၤ. ယကရူးထီၣ်လံာ်စီဆှံအဆၢတဆၢ, ဒီးပှၤလၢအတဲလံာ်စီဆှံ အဆၢဒိၣ်အဆၢဖိမ့ၢ်ဘၣ်န့ၣ်ဒီး ကဘၣ်ဘူၣ်မဲတခါလီၤ. ပလၢ်မပာ်ကၣ်စၢ်မဲလီၤနီၤ. လံာ်စီဆှံလၢယမၤဘၣ်န့ၣ် အိၣ်အါမးအခဲအံၤဝဲ ပသးပှၢ်ထီၣ်ဝဲ ပတိၢ်နီၣ်တသ့ဘၣ်. ပဖိသၣ်ခါဒုး ပဖးလံာ်စီဆှံဝံၤအဝီတဖၣ်အဝီလီၤနီၤ, ပသးစၢ်ခါန့ၣ်. ကဲ ယကရူးလီၤနီၤ, ပကစးထီၣ်နီၤ, အဝဲန့ၣ်လံာ်စီဆှံလၢယအဲၣ်အီၤ, ဒီးလၢတၢ်စံးဘျုးစံးဖှိၣ်အတၢ်ဘါန့ၣ် ထီဘိထီဘိန့ၣ်န့ၣ် ယဖးအီၤ by heart ပီနီၤ. ဒီးအဆၢသ့ၣ်တဖၣ်န့ၣ် ပှၤလၢအဟးဘါတၢ်စံးဘျုးစံးဖှိၣ်န့ၣ် ဖဲပာ်ခဲလၢာ်လီၤ. အဃိသတးန့ၣ် ယကရူးချ့ချ့ဒီးပှၤလၢ ကအဲၣ်ဒိးတဲအဆိကတၢၢ်န့ၣ် ယူာ်ထီၣ်အစုနီၤ, ဘျီကဘူၣ်ဘၣ်မဲတခါ. စးထီၣ်အံၤနီၤ, လၢတၢ်ခဲလၢာ်အဖီခိၣ်န့ၣ် စံးထီၣ်ပတြၢၤတၢ်အဘျုးအဖှိၣ်န့ၣ်တက့ၢ်. အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤ ဒီးလၢသုဂီၢ်လီၤ. မတၤယူာ်ထီၣ်လၢဆိလဲၣ် သးမူမ့ၢ်စ့ၢ်, မတၤယူာ်ထီၣ်လၢဆိလဲၣ်, ဖဲလဲၣ်, ကဲသရၣ်ဒိုင်န့ၣ် ကဲ, မ့ၢ်ဧါ, ယဆၢမုၢ်လၢ်လၢတၢ်လီၢ်ခံတဂၤလၢညါနီၤ, ဟုတ်တယ်, အဝဲလၢညါကတၢၢ်လီၤ, ယကွၢ်လၢတၢ်ဖီခိၣ်မး, အဝဲန့ၣ်သရၣ်မတၤလဲၣ် ကဲ, ကဲ နဘၣ်တဲလံာ်စီဆှံအဆၢထဲလဲၣ်. 1 သ့းစၤလနံ အဆၢဒိၣ် 5 အဆၢဖိ 18, ကဲ ပကဒဲပစု. ငပံၣ်ထီၣ် ငပံၣ်ထီၣ်န့ၣ် ညၣ်အူတိၢ် ညၣ်အူတိၢ်. ကဲ အသီတခါ စံးထီၣ်ပတြၢၤယွၤတက့ၢ်, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. ယူာ်ထီၣ်စုနီၤ, စံးထီၣ်ပတြၢၤယွၤတက့ၢ်. ကဲ သရၣ်မူန့ၣ် ကဲထဲလဲၣ်. ထါစံးထီၣ်ပတြၢၤအယူၢ် ထဲလဲၣ်, 136 ဆၢဖိ 1, okay, တၢ်ဘျုး တၢ်ဘျုး အိၣ်မၤဘၣ်ဒီးနီၤ, ကဲ ဟဲဘူၣ်မဲနီၤ ဟဲဘူၣ်မဲနီၤ. အိၣ်တ့ၢ်အါကံဒံးနီၤ, ဆၢဒဲး သရၣ်မုၣ်ကဟ့ၣ်ဝဲမတၤလဲၣ်, ကွၢ်လၢအဲၣ်ဒိးဟ့ၣ်လီၤနီၤ, မ့ၢ် မ့ၢ် မ့ၢ်တၢ်ဘျုးလီၤ. ကဲ ပကွၢ်က့ၤလၢလံာ်စီဆှံအပူၤန့ၣ်န့ၣ် တၢ်စံးဘျုးစံးဖှိၣ် ဘၣ်ဃးဒီး Thanksgiving န့ၣ် အိၣ်ဝဲဒၣ်အါမး, ဒီးအဆိကတၢၢ်န့ၣ် ပကကွၢ်လၢ လံာ်စီဆှံအလီၢ်လံၤတကတြူၢ် ဒ်ပမ့ၢ်ပှၤခရံာ်ဖိအသိးန့ၣ်မ့ၢ်နီၤ, Old Testament Thanksgiving န့ၣ် ပကွၢ်အီၤ ထီဘိထီဘိမ့ၢ်သိၣ်လိန့ၣ် မၤကလီၤဝါကျိာ်ယီၤ ပယီၤကျိာ်ယီၤ ပှၤကညီကျိာ်ယီၤနီၤ အဃိသတးန့ၣ် အခဲအံၤနာ်က့ကဘူၣ်ဘၣ်မဲလီၤ Leviticus 7:11 to 38, Leviticus န့ၣ်န့ၣ် 1 မိၤၡ့ 2 မိၤၡ့ 3 မိၤၡ့ 4 မိၤၡ့ 5 မိၤၡ့န့ၣ် ဖဲလဲၣ်တခါလဲၣ် ဘၣ်ယူၢ်ထီၣ်ဆူလီၤ. 1 မိၤၡ့, 3 မိၤၡ့ ဒီးကဲပသရၣ်ဒိၣ်ဘၣ်ဘူၣ်မဲလီၤနီၤ ကဲဒဲစုဒဲစု ကဲ Genesis, Exodus, Leviticus နီၤ တၢ်မံၤ, တၢ်မံၤ သူဘၣ်အီၤလၢမုၢ်နၤခီလီၤ. 3 မိၤၡ့အဆၢဒိၣ် 7 အဆၢဖိ 11 တုၤလၢ 38 န့ၣ်န့ၣ် ဘၣ်ဃးဒီးအဝဲန့ၣ်န့ၣ် peace offering ဘၣ်ဃးဒီး တၢ်မုာ်တၢ်ပၢၤအတၢ် ဟ့ၣ်ဆၢက့ၤစံးဘျုးစံးဖှိၣ်မ့ၢ်နီၤ. ပမ့ၢ်ကွၢ်လၢကလၤဝါကျိာ်ဒုး အဝဲတၢ်ကတိၤဖိအီၤန့ၣ်န့ၣ် ပမ့ၢ်ကွၢ်က့ၤလၢပှၤကညီကျိာ်လံာ်စီဆှံန့ၣ် အလီၤဆီတစဲး, ဒီးအခဲအံၤန့ၣ် ပကမၤလိအီၤဃုာ်ဒီးအခီပညီ ဒ်သိးပတၢ်စံးဘျုးစံးဖှိၣ်န့ၣ် ကမ့ၢ်တၢ်အနီၢ်အသံးနီၢ်ကီၢ်မ့ၢ်နီၤ. ဆူမဲာ်ညါပမၤတၢ်စံးဘျုးစံးဖှိၣ်ဆူၣ်ဒိၣ်မး. အဃိသတးန့ၣ်ဒီး peace offering န့ၣ် အဝဲန့ၣ်ဘၣ်ဃးဒီး which includes the thanksgiving offering န့ၣ် အဆၢဒိၣ် 7 အဆၢဖိ 11 တုၤလၢ 16 ဝဲန့ၣ်န့ၣ် အဝဲန့ၣ်န့ၣ် vow offering တၢ်လၢ vow န့ၣ်န့ၣ် တၢ်အၢၣ်လီၤအီလီၤ, တၢ်အၢၣ်လီၤအီလီၤအတၢ်စံးဘျုးစံးဖှိၣ်, တၢ်အၢၣ်လီၤအီလီၤအတၢ်စံးဘျုးစံးဖှိၣ်. အဃိသတးန့ၣ် ခဲနံၣ်သီလါသီန့ၣ် ယအဲၣ်ဒိးလၢပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပကမၤလိက့ၤတၢ်ကတိၤဖိအံၤလီၤ. Text မ့ၢ်နီၤ တၢ်ကတိၤဖိလၢလံာ်စီဆှံပူၤ vow offering စံးတၢ်န့ၣ် တၢ်အၢၣ်လီၤအီလီၤအတၢ်စံးဘျုးစံးဖှိၣ် ပတမၤဒီတခီၣ်ဘၣ်. ဘၣ်ဆၣ်သနာ်က့န့ၣ် အဘူးကတၢၢ်န့ၣ် လီၤဂာ်လၢတၢ်မနုၤလဲၣ်, လီၤဂာ်လၢပမၤ anniversary တၢ်တ့တၢ်ဖျီပှဲၤထီၣ် ပှဲၤနံၣ်ပှဲၤနံၣ် anniversary မ့ၢ်နီၤ တၢ်တ့တၢ်ဖျီပှဲၤထီၣ်ပှဲၤနံၣ်, ဒီးဖဲန့ၣ်န့ၣ် ပမ့ၢ်ပာ်သူၣ်ပာ်သးန့ၣ် တၢ်လၢပမ့ၢ်တမၤဒ်န့ၣ် ပဂ့ၤမၤအီၤမ့ၢ်နီၤ. Vow offering ဝဲအံၤန့ၣ်န့ၣ် ပဘၣ်သ့ၣ်နီၣ်ထီၣ်က့ၤ, ပမ့ၢ်မၤတၢ်တ့တၢ်ဖျီအတၢ်စံးဘျုးစံးဖှိၣ်န့ၣ် ပဘၣ်ဒုးသ့ၣ်နီၣ်ထီၣ်က့ၤ, ဒီးပှၤလၢ ခပၢၣ်မ့ၢ်နီၤ ပှၤလၢအဒိးတ့ဒိးဖျီအသးသ့ၣ်တဖၣ်န့ၣ် ကဘၣ်သ့ၣ်နီၣ်ထီၣ်က့ၤ အ vow, vow လၢတၢ်အၢၣ်လီၤအီလီၤ in front of God and people, ပတၢ်အၢၣ်လီၤအီလီၤလၢယွၤဒီးပှၤကညီအမဲာ်ညါ, ပဘၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်ပှၤလၢအစူၢ်က့ၤနာ်က့ၤတၢ်သရၣ်သမါသ့ၣ်တဖၣ်မ့ၢ်ဂ့ၤ, ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ်ဂ့ၤ, ဖဲပလဲၤတပူၤဂ့ၤတပူၤဂ့ၤ, မ့ၢ်ဘၣ်လၢ တၢ်ဒိးတ့ဒိးဖျီအတၢ်စံးဘျုးစံးဖှိၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤဖဲ 3 မိၤၡ့ 7:11 တုၤလၢ 38 ဒုးသ့ၣ်နီၣ်ထီၣ်က့ၤပှၤဖဲအံၤန့ၣ် အဆၢဖိ 11 16 န့ၣ် vow offering ပာ်ဝဲဒၣ် ပကွၢ်လၢကလၤဝါကျိာ် တၢ်လၢ vow offering န့ၣ် တၢ်လၢပအၢၣ်လီၤအီလီၤ, ယဟ့ၣ်အဒိမ့ၢ်ကတခါန့ၣ် မ့ၢ်ထဲတၢ်ဒိးတ့ဒိးဖျီလီၤ. ပ vow ဒီးကစၢ်ယွၤတၢ်မနုၤလဲၣ်. အဒိန့ၣ်န့ၣ် အါစုအါဘျီပှၤလၢအအီသံးတဖၣ်န့ၣ် နံၣ်မ့ၢ်ကတၢၢ်န့ၣ်န့ၣ် တၢ်ပာ်စီဆှံသးဒီး မၤဝဲ vow ဒီးကစၢ်ယွၤဒ်လဲၣ်. ကစၢ်ဧၢ, နံၣ်သီလါသီန့ၣ် ယတအိတၢ်လၢၤဘၣ်. Vow တၢ်အၢၣ်လီၤအီလီၤ, တုၤမ့ၢ်နမ့ၢ်အၢၣ်လီၤန့ၣ် နဘၣ်မၤလီၤ. လံာ်စီဆှံဝဲဒုးသ့ၣ်နီၣ်ထီၣ်က့ၤပှၤ ပယီၤအတၢ်သးဝံၣ် သောင်းနေကြာအရက် ယခုမသောက်ပါ, ပသရၣ်ဒိၣ်ဒုးသ့ၣ်နီၣ်ပှၤလၢအပူၤကွံာ်န့ၣ်, သောင်းနေကြာအရက် ယခုမသောက်ပါ, တၢ်လၢယအီညီနုၢ်သံးန့ၣ် ယတအီလၢၤဘၣ်, vow ပှၤပိာ်တံၢ်ပိာ်ခွါမ့ၢ်ဂ့ၤ, မုၣ်ကနီၤဖိသၣ်ခွါပိာ်မုၣ်မ့ၢ်ဂ့ၤ, အၢၣ်လီၤဝဲ, အသည်းကွဲနေကျ ငါမခွဲတော့ပါ, vow, တၢ်အၢၣ်လီၤအီလီၤ, ပိာ်ခွါလၢအမၤနၢၤမၤဃၣ်ပိာ်မုၣ်အမါသ့ၣ်တဖၣ် ယမါသးဘိလၢနံၣ်သီလါသီန့ၣ် ယတမၤလီၤနမဲာ်ထံလၢၤဘၣ်. Vow တၢ်အၢၣ်လီၤအီလီၤ ဖိသၣ်သးစၢ်သ့ၣ်တဖၣ်လၢအဂဲၤဖိအတူဖိထီဘိထီဘိန့ၣ် မိၢ်ပၢ်သံကွၢ်အီၤ, မိၢ်ပၢ်အမဲာ်ထံဘၣ်လီၤလီၤ. မိၢ်ပၢ်သံကွၢ်အီၤ, နံၣ်သီလါသီနံၣ်အပူၤကွံာ် နကပာ်တ့ၢ်တၢ်မနုၤလဲၣ်. ယကမၤစှၤလီၤယတၢ်ဂဲၤဖိ, vow, vow အိၣ်အါကံလီၤ. ပမ့ၢ်ကွၢ်က့ၤလၢမုၢ်မဆါတနံၤညါ vow အိၣ်အါကံလီၤ. မိၢ်ပၢ်တနီၤနီၤန့ၣ် အမဲာ်ထံဘၣ်လီၤလၢဖိန့ၣ် တဖးလံာ်ဘၣ်, တကျဲးစၢးလံာ်ဘၣ်, တဖးလံာ်စီဆှံဘၣ်, တဟဲထီၣ်ဝဲတၢ်ဘါယွၤသရိာ်ဘၣ်, ဒီးတဟဲမၤလိလံာ်စီဆှံဘၣ်, ဒီးအသးဘၣ်ဒိ ဒီးဘၣ်ဟီၣ်ဘၣ်ယၢၤ ဒီးမိၢ်ပၢ်တနီၤနီၤန့ၣ် အသးဘၣ်ဖှီၣ်လၢဖိသ့ၣ်တဖၣ်န့ၣ် အဲၣ်တၢ်မူးတၢ်ပျီၣ်, လူၤတၢ်မူးတၢ်ပျီၣ်, ပပှၤကလုာ်သ့ၣ်တဖၣ်န့ၣ် ကတူၢ်လိာ်ဖီတၢၣ်လီၤ, အိၣ်မူးသံ, ဒီးပှၤနၢၤအီၤကဒီးလံ. Vow နံၣ်သီလါသီလၢ 2025 န့ၣ် ပအဲၣ်ဒိးလ့တၢ်တူၢ်လၢဖီတၢၣ်, ပအဲၣ်ဒိးဒိၣ်ထီၣ်လၢနီၢ်ခိလၢနီၢ်သး ဒီးတၢ်ဘၣ်ယွၤအသးဒ်ယ့ၣ်ၡူးအတၢ်ဒိၣ်ထီၣ်, ကစၢ်ယ့ၣ်ၡူးခရံာ်တၢ်ဒိၣ်ထီၣ်န့ၣ်, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ ဒီးလၢအနီၢ်ခိ ဒီးလၢတၢ်ဘၣ်ယွၤအသး ဒီးပှၤကညီအသး, ပအဲၣ်ဒိးဒိၣ်ထီၣ်ဒ်ယ့ၣ်ၡူးခရံာ်အတၢ်ဒိၣ်ထီၣ် အဃိသတးန့ၣ် ပကဘၣ်အိၣ်ဒီး vow, ဒီးဆီဆီလၢပဟံၣ်ပူၤ, ပဃီပူၤ, ဒီးပတၢ်အိၣ်ဖှိၣ်, ပမ့ၢ်အၢၣ်လီၤလၢပကထီၣ်တၢ်ဘါယွၤသရိာ်လၢအိၣ်ဘှံးနံၤကိးနွံဒဲး, ပမ့ၢ်အၢၣ်လီၤ ပမ့ၢ်အိၣ်ဒီး vow ဝဲန့ၣ်န့ၣ် ပဘၣ်မၤလီၤ. အဝဲန့ၣ်ဘၣ်ဒီး ပကဘၣ်ဆိၣ်ဂ့ၤ ပကတူၢ်လိာ်ဖီတၢၣ်. အဃိသတးန့ၣ် ဝံတခါဒ်လီၤ vow offering န့ၣ် မ့ၢ်ဝဲဒၣ် တၢ်လၢပအၢၣ်လီၤအီလီၤအီၤသ့ၣ်တဖၣ် လၢနံၣ်အပူၤကွံာ် 2024 န့ၣ် ပကပာ်တ့ၢ်အီၤ လၢနံၣ်အသီလၢကဟဲ 2025 န့ၣ် ပကလဲၤဃုာ်တၢ်ဒီး တၢ်အိၣ်မူအသီလၢအကလဲၤတုၤဆူဖီတၢၣ်, ဒီးတၢ်လၢအကမၤတံာ်တာ်ပှၤလၢပသုတတုၤဖီတၢၣ်လၢၤသ့ၣ်တဖၣ်န့ၣ် ပကအၢၣ်လီၤအီၤပာ်တ့ၢ်အီၤ အၢၣ်လီၤလဲၤဒီးတၢ်အသီ new vow, new vow before God, new vow with God. တၢ်အၢၣ်လီၤအီလီၤလၢယွၤအမဲာ်ညါ, တၢ်အၢၣ်လီၤအီလီၤယွၤ မ့ၢ်တၢ်လၢအရ့ဒိၣ်နီၤ. အဝဲလံာ်စီဆှံအလီၢ်လံၤပူၤဒုးအိၣ်အါမးဘၣ်ဆၣ် Thanksgiving လၢအဘၣ်ဃးဒီး အန့ၣ်မး အဂံၢ်ထံၣ်လၢပာ်ဖျါထီၣ်န့ၢ်ပှၤန့ၣ် Leviticus 7:11 to 38 လီၤ. အသီတဖျၢၣ်န့ၣ် wave offering တၢ်လၢ wave န့ၣ်မၤသးဒံးဘၣ်, လၢမး, လၢန့ၣ်အဝဲမၤသးဒ်န့ၣ်, ပတၢ်အိၣ်မူန့ၣ် ထီဘိထီဘိန့ၣ်န့ၣ် တလဲၤအသးဘျ့ဘျ့ဆှီဆှီဘၣ်. ကထီၣ်တဘျီလီၤတဘျီ ထီၣ်တဘျီလီၤတဘျီ ပကအိၣ်ဒီးတၢ်နံၣ်ကမှံတဘျီဘျီ, တၢ်သးအုးတဘျီဘျီ, တၢ်ဟီၣ်တဘျီဘျီ, တၢ်နံၣ်တဘျီဘျီ, ကလဲၤအသးဒ်န့ၣ်. ဘၣ်ဆၣ်သနာ်က့န့ၣ် ပဆိကမိၣ်က့ၤ ပကစၢ်ယ့ၣ်ၡူးခရံာ်လၢပအဲၣ်အီၤ ပနာ်အီၤ ပစူၢ်အီၤ ဒီးပလုၢ်ထွဲအတၢ်မၤလိာ် ပနာ်အီၤဒ်အမ့ၢ် ပှၤအုၣ်က့ၤခီၣ်က့ၤပှၤတဂၤအံၤ အတၢ်အိၣ်မူစ့ၢ်ကီးန့ၣ် ဒ်သိးလၢလီၤ. မ့မ့ၢ်ဒ်န့ၣ်ဒီး နၤဒီးယၤသ့ၣ်တဖၣ် လၢကဟဲဝဲထဲလဲၣ်ထဲလဲၣ် ပပျံၤအလီၢ်အိၣ်ဧါ. အဃိသတးန့ၣ် လၢတၢ်ခဲလၢာ်အဖီခိၣ်န့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဝဲန့ၣ်မ့ၢ်တၢ်ဘၣ်ယွၤအသး လၢတၢ်ခဲလၢာ်စံးတၢ်န့ၣ် တမ့ၢ်ထဲတၢ်မုာ်တၢ်ပျီၣ်ဘၣ်, တမ့ၢ်ထဲတၢ်မၤနၢၤဘၣ်. ခဲပကွၢ်က့ၤမုၢ်မဆါတနံၤညါ ပှၤခရံာ်ဖိအတၢ်စံးဘျုး ထဲတၢ်မုာ်လီၤနီၤ, တၢ်မုာ်လီၤ. တၢ်မ့ၢ်တမုာ်န့ၣ် ပစံးဘျုးယွၤ, ပတစံးဘျုးယွၤ, အါတက့ၢ်ပတစံးဘျုးယွၤ. Why me? ဘၣ်မနုၤယၤလဲၣ် ကစၢ်ဧၢ. ပကစံးဘျုးယွၤအမဲာ်ညါန့ၣ် ပတဲဘၣ်မနုၤယၤလဲၣ်, ပှၤဂၤန့ၣ်ဘၣ်ဆိၣ်ဂ့ၤဘၣ်မနုၤယၤလဲၣ်. အဃိသတးန့ၣ် wave offerings မ့ၢ်တၢ်လၢအရ့ဒိၣ်မးနီၤ. Peace offerings အသီတခါန့ၣ် peace offerings တၢ်မုာ်တၢ်ပၢၤ အတၢ်စံးဘျုးစံးဖှိၣ် peace offering ဝဲအံၤန့ၣ်န့ၣ် ပဃိထံက့ၤအီၤလီၤတံၢ်လီၤဆဲးန့ၣ်န့ၣ် အိၣ်ဝဲခံကလုာ်. တၢတကလုာ်န့ၣ် ပကိးလၢ positive peace offering, ခံကလုာ်တကလုာ်န့ၣ် negative peace offering. တၢ်လၢ positive peace offering န့ၣ် အဝဲဖျါဖျိဖျိဖျါဖျါ, ဖျိဖျိဖျါဖျါစံးတၢ်န့ၣ်န့ၣ် အခီပညီန့ၣ် အခဲအံၤတၢ်မုာ်တၢ်ပၢၤတအိၣ်ဘၣ်, တၢ်ဒုးတၢ်ယၤအိၣ် လၢဟီၣ်ခိၣ်ဒီတဘ့ၣ်, ဒ်သိးတၢ်ဒုးတၢ်ယၤဖးဒိၣ်ဝဲအံၤန့ၣ်န့ၣ် ကဒိးန့ၢ်က့ၤတၢ်မုာ်တၢ်ပၢၤအဂီၢ်န့ၣ် ပှၤလၢအဆၢထၢၣ် လၢတၢ်ခၢၣ်သးလၢတၢ်မုာ်တၢ်ပၢၤအလီၢ်အဂီၢ်လၢကဟ့ၣ်လီၤအသး, ဘၣ်ဃးဒီးထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ, တၢ် စီးပွားရေးမ့ၢ်ဂ့ၤ, လၢတၢ်အဖးဒိၣ်လၢအဖျါဖျိဖျိဖျါဖျါလၢအမံၤဖျါဖျိဖျိဖျါဖျါန့ၣ် ပကိးလၢ peace offering. ဒီးတၢ်တဒိၣ်တဖျါပသ့ၣ်ထဲန့ၣ်ဘၣ်ဆၣ်သနာ်က့န့ၣ် ပှၤလၢအမၤမုာ်တၢ်လၢ ကလုာ်ဒူၣ်အဂီၢ် ဒီးတကပၤကမုာ်ကခုၣ်အဂီၢ် လၢတဖျါစ့ၢ်ကီး အဝဲန့ၣ်ပကိးလၢ positive peace offering ပှၤလၢအဟ့ၣ်လီၤသးလၢတၢ်ဝဲန့ၣ်အဂီၢ်. Sorry, negative peace offering စံးတၢ်န့ၣ် မ့ၢ်ဝဲဒၣ်ဘၣ်ဃးဒီး တၢ်မၤဂ့ၤမၤစၢၤသ့ၣ်တဖၣ် လၢပှၤဘၣ်ကီဘၣ်ခဲနီၢ်နီၢ်အဂီၢ်, ပှၤလၢအမၤစၢၤတၢ်ဒ်န့ၣ် လၢတၢ်ကူစါယါဘျါမ့ၢ်ဂ့ၤ, ဒ်သိးပတဲပသရၣ်မုၣ်ဖးဒိၣ် Doctor Cynthia Maung, အဝဲန့ၣ်န့ၣ် အဝဲမၤဝဲဒၣ် peace offering, အဝဲန့ၣ်တဖျါဖျိဖျိဖျါဖျါဒ်သိးပှၤမၤထံဂ့ၢ်ကီၢ်ဂ့ၢ်ဘၣ်. ဘၣ်ဆၣ်ဟ့ၣ်လီၤအသး, ဒီးပှၤလၢအမၤတၢ်လၢတၢ်လိၣ်အဂီၢ် ဒ်သိးခံပတၢ်အိၣ်ဖှိၣ်ဖဲအံၤ မၤတၢ်, တၢ်လၢပထံၣ်အီၤအိၣ်, တၢ်လၢပတထံၣ်ဖျါအိၣ်, အဝဲန့ၣ်ပကိးလၢ negative peace offering, ဘၣ်ဃးဒီး peace လီၤ, ဘၣ်ဃးဒီးတၢ်မုာ်တၢ်ပၢၤ, ဒ်သိးပှၤကအီၣ်ဘၣ်မ့ၤကိးဂၤဒဲးအဂီၢ် လၢအဟဲအိၣ်ကဒုလၢပဖီလာ် peace offering. ယတဲယဖိမုၣ်သ့ၣ်တဖၣ်ဘၣ်နီၤ, ဖိမုၣ်စ့ၢ်တမ့ၢ်လၢသွံၣ်ထံဘၣ်, မ့ၢ်ပဖိမုၣ်သ့ၣ်တဖၣ်, ပှၤတမှံၤဟဲအိၣ်လၢဟံၣ်န့ၣ် အဝဲ ပှၤတမှံၤဟဲတသိးတသိးန့ၣ် သၢနံၣ်လွံၢ်နံၣ်န့ၣ် လွံၢ်နံၣ်အတီၢ်ပူၤန့ၣ် ဟဲမ့ၢ်ဝံၤန့ၣ် မ့ၢ်က့ၤန့ၣ် ယၢ်လိၣ်န့ၣ်ယၢ်လီၤ, ပ့ၤပီၤလိၣ်န့ၣ်ပ့ၤပီၤလီၤ. အဖုကွံာ်တယံာ်ဒံးဘၣ် ယပှ့ၤပ့ၤပီၤအဖျၢၣ် 100 တလၢဘၣ်, ယၢ်, ဘျီမဟါကၢၣ်ပှၤတမှံၤဟဲတဒူၣ် 18 ဂၤ, ယယၢ်အိၣ်တ့ၢ်ဒၣ်လီၤ ဃုဘ့ၣ်လီၤ, ယၢ်တအိၣ်လၢၤဘၣ်, ယခွါအီၣ်မ့ၤလၢယအီၣ်ညီနုၢ်အိၣ်တ့ၢ် 11 ဘ့ၣ်လီၤ, ဟးတၢ်ဘျီဒုးတညီလၢၤဘၣ်, လဲၤဃ့ၢ်ဆူ အန့ၣ် ယဲယဲအိၣ် ယဲယဲမၤစၢၤယၤလီၤ, ယတပာ်သူၣ်ပာ်သးဘၣ်. အန့ၣ် peace offering, ပှၤတထံၣ်ဘၣ် ပှၤတသ့ၣ်ညါဘၣ်. ဘၣ်ဆၣ်တၢ်လၢပှၤလိၣ်ဘၣ်အီၤန့ၣ်န့ၣ် ပှၤမ့ၢ်တထံၣ်မ့ၢ်တသ့ၣ်ညါနၤသက့န့ၣ် ပှၤလိၣ်ဘၣ်ဆၢကတီၢ်န့ၣ် နဘၣ်ဟ့ၣ် တၢ်လၢအိၣ်ဒီးနၤမ့ၢ်ဂ့ၤ, နၤတနီၤယၤတနီၤဒံးလီၤ. နၤခဲလၢာ်ယၤနီတစဲးဒီး ပမၤတန့ၢ်, ထီဘိထီဘိတၢ်န့ၣ် peace offering အဝဲန့ၣ်မ့ၢ်ဝဲဒၣ်တၢ်စံးဘျုးစံးဖှိၣ်လၢ a person voluntary, voluntary န့ၣ် စေတနာ့ဝန်ထမ်း, တၢ်အဘူးအလဲတန့ၢ်ဘၣ်, ဟ့ၣ်လီၤအသးနီၢ်ကီၢ် အဝဲန့ၣ်န့ၣ်, အဃိသတးန့ၣ်န့ၣ်ဒီး ထါစံးထီၣ်ပတြၢၤယူၢ် 107 အဆၢဖိ 21 တုၤလၢ 22 စ့ၢ်ကီးန့ၣ် ပာ်ဖျါန့ၢ်န့ၢ်ပှၤ, ပကဘၣ်အိၣ်ဒီးတၢ်စံးဘျုးစံးဖှိၣ်, ဒီးဒ်ပမ့ၢ် humankind လူၢ်သး, ပှၤဟီၣ်ခိၣ်ဖိကိးဂၤဒဲး ပကဘၣ်အိၣ်ဒီးတၢ်စံးဘျုးစံးဖှိၣ်, ဒီး sacrifice ourselves for others, for the needy. ပကဘၣ်ဟ့ၣ်လီၤပသး ဒ်သိးမ့ၢ်ကပတဲ vow offering, wave offering, peace offering, peace offering တခါဒုး unique, unique ဆိုတာ အဝဲဃၢဒိၣ်တစဲးနီၤ ပကမၤအီၤန့ၣ် အဝဲန့ၣ်န့ၣ် ပကဘၣ်မၤအီၤသပှၢ်တၢၢ်လီၤ. အဝဲန့ၣ်ဘၣ်ဃးဒီး တၢ်စံးဘျုးစံးဖှိၣ်အဂံၢ်ထံးလၢလံာ်စီဆှံအလီၢ်လံၤတကတြူၢ်အိၣ်အါမး, ဒ်သိးစီၤဒၤဝံးဆိုရင် စီၤဒၤဝံးအထါလၢလံာ်စီဆှံ လံာ်ထါစံးထီၣ်ပတြၢၤအပူၤန့ၣ် တၢ်စံးဘျုးစံးဖှိၣ်အိၣ်အါမး, ဘၣ်ဆၣ်သနာ်က့ တၢ်အဂံၢ်ထံးဝဲန့ၣ် လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် ပာ်ဖျါထီၣ်န့ၢ်ပှၤတၢ်ဝဲန့ၣ်န့ၣ်လီၤ. အဃိသတးန့ၣ်ဒီး ဒီးပကွၢ်က့ၤ ပကကွၢ်ကဒီး အသီတခါန့ၣ်န့ၣ် ကမ့ၢ်ဝဲဒၣ် First Chronicles, Chronicles န့ၣ် ပကတဲလၢပှၤကညီကျိာ်ဒ်လဲၣ်, မတၤတဲဘၣ်လဲၣ်, အိၣ်ထဲသရၣ်ဒိၣ်အီၤန့ၣ် တၢ်သရၣ်ဒိၣ်ဝဲနီၤ, အီၤန့ၣ် ပှၤကိးတဂၤမတၤလဲၣ်, မတၤလဲၣ်, တဲကွဲးနီၣ်တၢ်လဲၣ် မ့ၢ်ဧါ, တဲတဂၤနီၤ သရၣ်ဒိၣ်အီၤန့ၣ် သရၣ်ဒိၣ်အဝဲန့ၣ် ကျွမ်းလၢာ်လံ, ကဲ ကဲ ဒဲစုကဲ ဟဲဘူးမဲန့ၣ်နီၤ ကဲ ကဲမၤတဲ, တၢကွဲးနီၣ်တၢ် 16 အဆၢဖိ 34 ကဲဟဲဘူးမဲမး ဖဲယတဲခါန့ၣ်နီၤ, Give thanks to the Lord, for he is good. ပဘၣ်စံးဘျုးစံးထီၣ်ပတြၢၤကစၢ်ယွၤဘၣ်မနုၤလဲၣ်, အဝဲန့ၣ်ဂ့ၤဝဲ, ယွၤန့ၣ်ဂ့ၤဝဲ. အဝဲန့ၣ်န့ၣ် တၢကွဲးနီၣ်တၢ် 16 ဆၢဖိ 34 ပာ်တၢ်မနုၤလဲၣ်, အီကၤဘီလံဒီး ဟုတ်ပြီ, လူၤဘၣ်ထံနီၤ, ဒီးအဝဲန့ၣ်န့ၣ် ပကဘၣ်စံးဘျုးပြီးတော့ ဧ့ၤဘြံၤ 13:15, God love endures forever. ကစၢ်ယွၤအတၢ်အဲၣ်န့ၣ် အိၣ်လၢပဖီခိၣ်ထီဘိထီဘိလီၤ. တကတၢၢ်တကတၢၢ်နီတဘျီဘၣ်. ဒီး First Chronicles တၢကွဲးနီၣ်တၢ် 29:13, 16:34 နီၤ, ဝံၤ 29:13 န့ၣ်, And now we thank you, our Lord, and praise your gracious name, for you forsake us. ပဟဲအိၣ်ဘၣ်ဖဲအံၤ ဖဲမဟါနံၤကၢၢ်လီၤ, ယလဲၤဆှၢလီၤလၢ အန့ၣ်လၢၢ်ဒိၣ်လၢပှၤလဲၤအိၣ်လၢသဝီခံဖျၢၣ်အမံၤမး ယသးပ့ၤနီၣ်လံ. ပှၤအိၣ်လၢ 500 600 ဒ်န့ၣ်စ့ၢ်မး, မဟါကၢၢ် ယသးပ့ၤနီၣ်အမံၤလံ အိၣ်ဘူးဒီးသူကဘံတဖျၢၣ်, ဒီးအတဖျၢၣ်အီၤန့ၣ်ဘူးဒီးဖဲလဲၣ်, ဒီးအဝဲသ့ၣ်တဲဝဲဒၣ် ဖဲအံၤန့ၣ် တၢ်အိၣ်ဖှိၣ်မးနီၤ, န့ၣ်တဲဝဲဒၣ်လၢ တၢ်ဟဲထီၣ်တၢ်ဆါဟံၣ်ဒီး သရၣ်ဒိၣ်ဒီးအတၢ်အိၣ်ဖှိၣ်န့ၣ် မၤစၢၤသးလၢတၢ်ထီၣ်တၢ်ဆါဟံၣ် negative peace offering ဒီး ဟဲအိၣ်ဝဲလၢအညါတဂၤအဟံၣ်န့ၣ် တဲဝဲဒၣ် တၢ်ယၣ်ဒီးခူသခၢၣ် ဆ့တၢ်ဂၢၢ်ထီၣ်မး, ဒီးတၢ်ဂၢၢ်ထီၣ်ချ့ဒိၣ်မး, မဟါကၢၢ်န့ၣ် ဖဲပအိၣ်လၢတီအူန့ၣ် တၢ်ကိၢ်ဆူၣ်ဘၣ်, အခဲတၢ်ဂၢၢ်ထီၣ်ဘၣ်န့ၣ် တၢ်ဆ့ကၤကလၢၤတအိၣ်ဘၣ် ကဲဟံးအီၤ, ပှၤလၢနကဟံး, ဘၣ်အဝဲမၤတၢ်ဃဲၤဃဲၤဖိလီၤ. ဒီးဖဲန့ၣ်န့ၣ် မဟါကၢၢ်ဒုးယဆှၢလီၤတၢ်ဘိၣ်ယဲၢ်ဘိၣ်, ယလဲၤယွဲပသ့လၢကိၣ်ဒၣ်ယကလုၢ်ဘံၣ်တၢ်ဘံၣ်အီၤန့ၣ်နီၤ, တၢ် ပထီထီၣ် mask ဘၣ် ပသးတလၢသးဘၣ်မး, လဲၤယွဲလီၤတဘ့ၣ်တကထိန့ၣ်, မၤပသ့ဖဲန့ၣ်အဘ့ၣ် 500, ယွဲသၢတီန့ၣ် ကကိးယူၢ်ဘံၣ်တၢ်ဘံၣ်ကလုၢ်ဘံၣ်လဲၣ်စီလီၤ. အဝဲန့ၣ်န့ၣ် ပတဲလဲၣ် negative peace offering ဒီးပှၤဒ်န့ၣ်အိၣ်အါမး, ဒီးဘၣ်က့ၤဝဲလၢကျဲန့ၣ် တဆီတဆီဖဲမဟါကၢၢ်ယလဲၤဆှၢန့ၣ်လီၤ နဘၣ်ဟ့ၣ်ကါကါအပှ့ၤဒိၣ် ဘၣ်တီၢ်ခဲရံၣ် ဘၣ်ဒိးချံ အတၢ်န့ၣ်တဆီတဆီတဆီလီၤ. ဖးယံၤဖိ, အဝဲန့ၣ်န့ၣ် အဝဲတဲဝဲဒ်လဲၣ်န့ၣ်, ဟဲအိၣ်သကိးဝဲယၤဒီး တဲဝဲဖဲပှၤကညီနံၤထီၣ်သီအနံၤန့ၣ်, တဲဝဲဒၣ်ဒီး, ဒ့မုၣ်ဧၢ, ခွါကွၢ်သုန့ၣ် ခွါအါကၢ်ပသံလီၤ. ယတဲနအါကၢ်ဘၣ်မနုၤလဲၣ် ယဘီၣ်ဟိသး, ယဲယဖုယမဲာ်ယနါတချုး, တဲယဘီၣ်ဟိသး တဲတမ့ၢ်ဘၣ်မး, သုဝဲသ့ၣ်, သုအိၣ်ဘၣ်လၢဟံၣ်လၢဃီန့ၣ်မး သုတဃ့ၢ်ဘၣ်အိၣ်, ဘျီယသးကိညါအီၤန့ၣ်န့ၣ် ယတဲအီၤယဖိမုၣ်တဆၢန့ၣ်တဘျီဃီလီၤ. သုကဒူးကဒ့ၣ်ဒၣ်ထီဘိလီၤ ပှၤမံၤဟဲန့ၣ် သုဘၣ်ဆူၣ်က့ၤတၢ် သုဘၣ်ထူးက့ၤသပၢၤ, ဘၣ်လဲၤပှ့ၤက့ၤတၢ်အသီ, ကွၢ်, ပှၤတဲတၢ်န့ၣ် နကနၣ်ကွၢ်, သု သုတဃံးဘၣ်ဒ်န့ၣ်ဘၣ်, သုအဲၣ်ဒိးအိၣ်လၢပှၤဃံးတၢ်အလီၢ် မ့ၢ်ပှၤတူၢ်လိာ်တၢ်အလီၢ်လဲၣ်. ဘျီအဝဲသ့ၣ်တဲ ပအဲၣ်ဒိးအိၣ်လၢပှၤတူၢ်လိာ်တၢ်အလီၢ်လီၤ. မ့ၢ်ဒ်န့ၣ်ဒီး တဘၣ်ကဒူးကဒံးတၢ်တဂ့ၤ. အဃိသတးန့ၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ် တၢ်ကတံာ်ကတူာ်ဂ့ၤလီၤ. ထံဒိၣ်မဟါကဲန့ၣ် အဂၤ 40 ဘျဲၣ် ကတံာ်ကတူာ်ဂ့ၤဂ့ၤလီၤ. ယသးကိညါထီဘိထီဘိလီၤ. ကတံာ်ကတူာ်ပသ့ၣ်လီၤ. ဘျီယမၤန့ၢ်တၢ်ဖးလံာ်အဒၢးဖိတဖျၢၣ်ဒုး တၢ်မ့ၢ်ဘှံးသး ယလဲၤအိၣ်ခူသူၣ်ဖဲန့ၣ် ယလဲၤအိၣ်ခူသူၣ်လီၤ တၢ်ဘှံးသးဒီး ဟဲအဲၣ်တၢ်ဘှံးသးလီၤ. တဲထဲန့ၣ်လီၤ တတဲတၢ်အဂၤအီၤ လၢသးပူၤနာ်က့တတဲဘၣ်မလဲၣ် ပအိၣ်ဘၣ်လၢပှၤတူၢ်လိာ်တၢ်အလီၢ်. အဃိသတးန့ၣ်န့ၣ် First Chronicles 29:13 န့ၣ်န့ၣ် And now we thank you, our God, and praise your gracious name. ပစံးဘျုးကစၢ်ယွၤ လၢတၢ်ခဲလၢာ်အဖီခိၣ် ပအိၣ်ဘၣ်ကတံာ်ကတူာ်ဂ့ၤ ပမံဘၣ်ပပျိၢ်ဖိ တၢ်လီၢ်ဖိအိၣ်ဒံး ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟဲဟံးလီၤဝဲဒၣ် ပကစၢ်ယွၤအနီၢ်ကစၢ်ဒၣ်ဝဲ ဟဲဟံးဝဲယွၤအက့ၢ်အဂီၤအဆၢကတီၢ်န့ၣ် ကပာ်လီၤအပျိၢ်ဒၣ်လဲာ် တၢ်လီၢ်တအိၣ် ခဲပကပာ်လီၤပပျိၢ်န့ၣ် တၢ်လီၢ်ဖိအိၣ်ဒံး ဒ်သိးယတဲထီဘိထီဘိလီၤ လၢအပူၤကွံာ် ယလဲၤထီၣ်လံာ်စီဆှံကၠိဝံၤဘီ ပမၤတၢ်ဖဲန့ၣ်ဘီ ပကအိၣ်န့ၣ်တၢ်လီၢ်ကီခဲဒိၣ်မး ပဟံၣ်တအိၣ်ဘၣ် ပမျိုးရှဲန့ၣ်အိၣ်ယံၤဒီး လံာ်စီဆှံကၠိဒီး ယတဲအိၣ်ဒၣ်ဝဲ ပလဲၤငါအိၣ်ဟံၣ်ဖိန့ၣ် ပပာ်လီၤပပျိၢ်တၢ်လီၢ်မ့ၢ်အိၣ်တခါဘၣ်လံ ကတဲာ်တဖျၢၣ်န့ၣ် တၢ်လီၢ်ဖိတကဝီၤန့ၣ်န့ၣ် အဝဲန့ၣ်န့ၣ် ယဲၢ်ကလး ယဲၢ်ကလးန့ၣ် နလါလဲန့ၣ် ခံကလီၢ်ယဲၢ်ကလးန့ၣ် ယဲၢ်ကလးန့ၣ်လွဲလံ. ဘၣ်ဆၣ်သနာ်က့န့ၣ်န့ၣ် ယအဲၣ်ဒိးတဲန့ၣ် တၢ်လီၢ်ဖိအိၣ်လၢပကမံ ပကပာ်လီၤပပျိၢ်လီၤဒံး အဝဲန့ၣ်ပဘၣ်စံးဘျုးကစၢ်ယွၤ ဒိၣ်မး တၢ်စံးဘျုးစံးဖှိၣ်လၢတၢ်ကစူၢ်ကတ့ၢ် လၢတၢ်ကီတၢ်ခဲ ဒီးအဝဲန့ၣ်န့ၣ် လၢလံာ်စီဆှံအလီၢ်လံၤတကတြူၢ်န့ၣ် ပမ့ၢ်ကွၢ်န့ၣ် ဘၣ်ဃးဒီးတၢ်စံးဘျုးစံးဖှိၣ်အါမး အဝဲန့ၣ် ယတဲလၢအဂံၢ်ထံးလၢ မုၣ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ ပကဘၣ်စံးဘျုးကစၢ်ယွၤ ဒီးတၢ်စံးဘျုးကစၢ်ယွၤ မ့ၢ်ကလၢအဂံၢ်ထံးလၢပသးပ့ၤနီၣ်အီၤသၢဘီမ့ၢ်တၢ်မနုၤလဲၣ်. မ့ၢ်ကပတဲသၢဘီန့ၣ် vow ယဲ vow ဒ်သရၣ်ဒိၣ်တဲဝံၤလံ အသီခံဘီန့ၣ် တၢ်မနုၤလဲၣ် ယူၢ်ထီၣ်စု ယူၢ်ထီၣ်စုသ့ ဟုတ်ပြီ တဲ ဟုတ်ပြီ vow offering တၢ်မနုၤလဲၣ် ဟုတ်ပြီ wave offering peace offering ကဲ ဒဲစု ဒဲစု အဝဲန့ၣ်သၢခါန့ၣ်န့ၣ် ညီနုၢ်ပှၤတ ဒုးသ့ၣ်နီၣ်ထီၣ်က့ၤပသးဘၣ်. အဃိသတးလၢနံၣ်သီလါသီဝံၤဒီး ပကလဲၤဆူညါန့ၣ် ယအဲၣ်ဒိးလၢ အဓိကန့ၣ် ပ vow တခါန့ၣ် ပ vow ဒီးကစၢ်ယွၤဒ်လဲၣ်. ပကဘၣ် vow တၢ်အၢၣ်လီၤအီလီၤ အီ အမါန့ၣ်သပၢၤတဖျၢၣ်လံ မ့ၢ် အဝဲန့ၣ်တၢ်ဆိၣ်ဂ့ၤလီၤ လၢနံၣ်သီလါသီန့ၣ် ဒီးပ vow တဖျၢၣ်န့ၣ်ဒီး ပကသ့ၣ်နီၣ်ထီၣ်က့ၤအီၤ ယအဲၣ်ဒိးလၢပကသ့ၣ်နီၣ်ထီၣ်က့ၤ ဒီးပကဒုးသ့ၣ်နီၣ်ထီၣ်က့ၤလီၤပသး ဒီးလၢတၢ်ဒိးတ့ဒိးဖျီ anniversary တၢ်စံးဘျုးစံးဖှိၣ်န့ၣ် ဒုးသ့ၣ်နီၣ်ထီၣ်က့ၤအ vow ဘၣ်မနုၤလဲၣ် ခဲအံၤတၢ်အဲၣ်တလ့ၤအဲၣ်တဘီအါ ဘၣ်ဒုးသ့ၣ်နီၣ်ထီၣ်က့ၤ ဘၣ်မနုၤလဲၣ် ဆိုတော့ အဓိကန့ၣ် ဖဲအံၤန့ၣ်န့ၣ် မံမီထိဝဲပျၢ်ဝဲတၢ်မနုၤလဲၣ်န့ၣ် commandments တၢ်အၢၣ်လီၤအီလီၤလၢ အထံၣ် 10 မ့ၢ်ဂ့ၤ လၢအသီတကတြူၢ် တၢ်အၢၣ်လီၤအီလီၤခံထံၣ်မ့ၢ်ဂ့ၤ ပ vow ဒ်ပမ့ၢ်ပှၤခရံာ်ဖိအသိး ပ vow ဒီး ပကစၢ်ယွၤဒ်လဲၣ်, ဒီးဒ်န့ၣ်ဒီး ပကလဲၤဆူညါ တၢ်အဂံၢ်ထံးဝဲအံၤလီၤ. အိၣ်အါမးလီၤ ဘၣ်ဃးဒီးတၢ်စံးဘျုးစံးဖှိၣ်န့ၣ်. အဃိသတးန့ၣ်ဒီး ပကသ့ၣ်နီၣ်ထီၣ်က့ၤ တၢ်အဂံၢ်ထံးဝဲအံၤ, ဒီးပကလဲၤဆူ Thanksgiving of Jesus Thanksgiving of Jesus လၢလံာ်စီဆှံအသီတကတြူၢ်ပူၤပာ်ဖျါတပှါန့ၣ်န့ၣ် Jesus' emphasis on selfless love တၢ်ဟ့ၣ်လီၤသးလၢာ်လၢာ်ဆ့ဆ့လီၤ. No self ပဲ နာ်ခဲလၢာ်ယၤနီတစဲးလီၤ. အဝဲအံၤတခါဒုန့ၣ်န့ၣ် အဝဲအ thanksgiving ဒ်တၢ်ဘၣ်နသးလီၤယွၤဧၢ, မုၢ်မဆါတနံၤညါအံၤန့ၣ် ပစံးဘျုးဒ်သိးမ့ၢ်ပတဲလီၤ ပစံးဘျုးကစၢ်ယွၤ ဖဲပတၢ်အိၣ်ဖျဲၣ်ဆၢက့ၤလၢ တၢ်ဆိၣ်ဂ့ၤ ပကူၣ်အီၣ်ကၤအီၣ် ပမၤကျိၣ်စ့န့ၣ်, ဒီးပစံးဘျုးကစၢ်ယွၤလၢပထီၣ်ဟံၣ်သီဃီသီ, ပစံးဘျုးကစၢ်ယွၤလၢ ပဖိပလံၤအ birthday, ပစံးဘျုးကစၢ်ယွၤဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် selfless love အကတၢၢ်လီၤ. Never ending love တၢ်အဲၣ်တခါအံၤန့ၣ်န့ၣ် အဝဲ အကတၢၢ်တအိၣ်ဘၣ်ဒုး ပမၤနၢၤဒီးယၤဒုး ပလူၤထွဲပိာ်ထွဲကစၢ်ခရံာ်အခံဒုး တန့ၢ်ဘၣ်ဆၣ်သနာ်က့န့ၣ် ယအဲၣ်ဒိးလၢပဝဲသ့ၣ်ကိးဂၤဒဲးလၢတၢ်စံးဘျုးစံးဖှိၣ်န့ၣ်န့ၣ် ပမ့ၢ်ဟ့ၣ်လီၤပသးလၢာ်လၢာ်ဆ့ဆ့လၢ ပှၤလၢပအဲၣ်အီၤတဂၤအဂီၢ်, ပကအိၣ်ဒီးတၢ်စံးဘျုး ပမ့ၢ်ဟ့ၣ်လီၤပသးတၢ်တမံၤမံၤအဝဲန့ၣ် မ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးလၢယ့ၣ်ၡူးခရံာ်အပူၤ ဒီးလၢပဂီၢ်လီၤ. တၢ်ဟ့ၣ်လီၤပသးခရံာ်အတၢ်စံးဘျုး and compassion extends to acts of kindness and generosity. Kindness တၢ်သူၣ်ကညီၤသးကညီၤ အဝဲန့ၣ်မ့ၢ်ကစၢ်ယ့ၣ်ၡူးခရံာ်အတၢ်စံးဘျုးစံးဖှိၣ် လၢကဘၣ်အိၣ်ဒီးတၢ်ဟ့ၣ်လီၤသးလၢပှၤအါဂၤလၢာ်လၢာ်ဆ့ဆ့, ဒီးမ့ၢ်ဝဲဒၣ်တၢ်သူၣ်ကညီၤသးကညီၤတၢ်, လၢတၢ်သူၣ်ကညီၤသးကညီၤတၢ်လၢအအိၣ်ဒီးတၢ်ဒိးစးလီၤသး, အိၣ်ဒီး empathy တၢ်ဒိးစးလီၤသး ကိုယ်ချင်းစာစိတ် အိၣ်ဒ်န့ၣ်, ဒီးအဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်လၢပဘၣ်မၤအီၤ, ဒီးမ့ၢ်ဝဲဒၣ် thanksgiving in its essence မ့ၢ်ဝဲဒၣ်တၢ်လိၣ်နီၢ်ကီၢ်လၢ လီၤလီၤဆီဆီဆၢကတီၢ်ခဲအံၤလၢ ပကဘၣ်မၤအီၤ involve not only recognizing blessings တၢ်စံးဘျုးစံးဖှိၣ်ဝဲအံၤန့ၣ် တမ့ၢ်ထဲပအဲၣ်ဒိးလီကီတၢ်ဆိၣ်ဂ့ၤအဃိသတး ပစံးဘျုးဘၣ်. လၢဝဲဟ့ၣ်လီၤခဲလၢာ်လီၤ. အါဒၣ်တၢ်တက့ၢ် ပဝဲသ့ၣ်ပှၤခရံာ်ဖိန့ၣ် ပစံးဘျုးကစၢ်ယွၤလၢ ပကဒိးန့ၢ်ဘၣ်တၢ်ဆိၣ်ဂ့ၤအသီ, ဒီးပဃ့လၢ ခီဖျိလၢ မၤတၢ်စံးဘျုးစံးဖှိၣ်အဃိသတးန့ၣ် တၢ်အါတက့ၢ် တၢ်လၢာ်ဘူၣ်လၢာ်စ့ၤန့ၣ် ကစၢ်ယွၤကဟ့ၣ်အဆးတဖၣ်အဆး, မ့မ့ၢ်အဝဲအံၤန့ၣ် selfless လုံးဝ no return တလီကီဃံတၢ်နီတမံၤဘၣ်. ယအဲၣ်ဒိးလၢပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပကမၤစၢၤကွၢ်ကွၢ်အဝဲ, အဝဲန့ၣ်မ်နဒိးန့ၢ်ဘၣ်တၢ်သူၣ်ဖှံသးညီဖဲလဲၣ်သ့တဘၣ်, ဒီးန့ၣ် တုၤဒၣ်လဲာ်နဒိးန့ၢ်ဘၣ်တၢ်သူၣ်ဖှံသးညီ တုၤဒၣ်လဲာ်နကသံန့ၣ် နတပျံၤ န ready လီၤ. ယဲယတဲပာ်စၢၤယဟံၣ်ဖိဃီဖိဝံၤ ယဲယတၢ်ဆူးတၢ်ဆါန့ၣ်န့ၣ် ကသံၣ်သရၣ်တဲဂ့ၤ တတဲဂ့ၤ ကသံၣ်သရၣ်လဲၤတဲအီၤလီၤ. အဝဲသံပျီဒီးတဘီလီၤ, တဲကနဲတဘီလီၤ, နတတူၢ်ဘၣ်တၢ်ဧိၤ. အဃိသတးယတဲပာ်စၢၤယဟံၣ်ဖိဃီဖိဒီးပှၤလၢအဘၣ်ထွဲဒီးယၤသ့ၣ်တဖၣ်, ယမ့ၢ်သံန့ၣ် သူၣ်ဝံၣ်သးဆၢတၢ် ဒီးဖဲန့ၣ် ယဖိမုၣ်တဆါန့ၣ် တဲပကဘၣ်ဟီၣ်န့ၣ် ယတဲဘၣ်မနုၤန့ၣ် ဒီးဟီၣ်လဲၣ် ပသံန့ၣ် အဝဲတၢ်သူၣ်ဖှံသးညီဘၣ်မနုၤလဲၣ်စိ ယကနၣ်လၢ အန့ၣ် ထီဘိထီဘိန့ၣ် ယဆိကမိၣ်သးလၢ တဘျီတခီၣ်န့ၣ် ပမၤမ့ၢ်တန့ၢ်အါနာ်က့န့ၣ် selfless ဘၣ် နဟ့ၣ်ဝဲ ဘာမှ ပြန်မမျှော် blessing ဘၣ် တၢ်ဆိၣ်ဂ့ၤလၢပတဃ့ဘၣ် သူ့ဘာသူလာလိမ့်မယ် တောင်းစရာကိုမလိုတာ တလိၣ်နဃ့တၢ်ဆိၣ်ဂ့ၤလ့တက့ၢ်ဘၣ် တၢ်တခါအံၤန့ၣ် ကဟဲဒၣ်တတၢ်လီၤ. ဟ့ၣ်လီၤ တတဘၣ်မျှော်လင့်ဘၣ် ကဟဲဒၣ်တတၢ်လီၤ. ယဖိမုၣ်ဆါန့ၣ် ယတဲအီၤ ဘၣ်မနုၤသုဘၣ် ယမ့ၢ်သံန့ၣ် ယတသံဒံးအီၤဘၣ်, ယမ့ၢ်သံန့ၣ်ဒုး ပဘၣ်ဟီၣ်ဒံးမး တဲဝဲသရၣ်မုၣ် ပဘၣ်ဟီၣ်ဒံး, ယတဲဘၣ်မနုၤအဃိသတးလဲၣ်, ပှၤမၤစၢၤပှၤတအိၣ်လၢၤ ဟဲန့ၣ် နသုတၢ်ဟီၣ်လၢပှၤမၤစၢၤယၤတအိၣ်အဃိသတး, ပှၤမၤစၢၤသုတအိၣ်အဃိသတး, တၢ်ဟီၣ်လၢအီၤ ပှၤမၤစၢၤယၤတအိၣ်လၢၤတဂၤလၢၤဘၣ်, တမ့ၢ်လၢနမျီတၢ်ဒီးမဟုတ်ဘူးပေါ့နော်, ပတဲနံၤတဲအ့ဒၣ်, အဃိသတးန့ၣ်န့ၣ် ပကစၢ်ယ့ၣ်ၡူးခရံာ်အတၢ်ဟ့ၣ်အဲၣ်ဝဲအံၤအီၤဒုန့ၣ်, ပကစၢ်ယ့ၣ်ၡူးခရံာ်အဂ့ၢ်ဒု ပမ့ၢ်ဖးလံာ်စီဆှံအသီတကထူၣ်ဒုအိၣ်အါမး, အဝဲအ thanksgiving ဆၢန့ၣ် မ့ၢ်ဒၣ်လီၤတၢ်ဟ့ၣ်လီၤသးတခီတၢၢ် agape love, ဒီး selfless love, compassion, မ့ၢ်ဝဲဒၣ်တၢ်သူၣ်ကညီၤသးကညီၤ, ဒီးမ့ၢ်ဝဲဒၣ် essence of thanksgiving လၢပဝဲသ့ၣ်ပှၤဟီၣ်ခိၣ်ဖိ, ပှၤခရံာ်ဖိ ပတမၤညီနုၢ်အီၤဘၣ်, ပမၤဒၣ်ကယၢၢ် ပတမၤညီနုၢ်အီၤထီဘိထီဘိဘၣ်. ပကွၢ်က့ၤခဲအံၤမ့ၢ် ပမၤတၢ်စံးဘျုးစံးဖှိၣ်အတၢ်ဘါန့ၣ် ပတမၤလၢတၢ်ဝဲအံၤဘၣ်. အဃိသတးန့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤ လၢပကအိၣ်မူဆူမဲာ်ညါ ဃုာ်ဒီးတၢ်စံးဘျုးစံးဖှိၣ် အဝဲမ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. ကဲတုၤဖဲအံၤထၢၣ်ထံးန့ၣ် တၢ်တခါန့ၣ်အိၣ်ဧါ, တၢ်သံကွၢ်အိၣ်ဧါ, တၢ်ကတိၤသကိးအိၣ်ဧါ, ဘၣ်မနုၤလဲၣ်လၢအဝဲဒုး ညီညီဖိလီၤ. ဘၣ်ဆၣ်သနာ်က့ ဒ်သိးပတဲမ့ၢ်က vow အဝဲန့ၣ်အယိာ်ဒိၣ်မး, ပတဲဒ်သိးပှၤကိးဂၤဒဲးကနၢ်ပၢၢ်အီၤလီၤမ့ၢ်နီၤ, vow Thanksgiving မ့ၢ်နီၤ, အဝဲန့ၣ်မ့ၢ်ဂ့ၤ, ဒီး wave Thanksgiving မ့ၢ်ဂ့ၤ, peace Thanksgiving မ့ၢ်ဂ့ၤ, တၢ်လၢပတမၤညီနုၢ်အီၤ, ဘၣ်ဆၣ်မ့မ့ၢ်လၢ negative peace Thanksgiving ဒုး ပမၤအီၤထီဘိထီဘိ, ဒီးပှၤမ့ၢ်တထံၣ်နာ်က့ ပမၤအီၤထီဘိထီဘိ, ယနာ်လၢ ပဝဲတၢ်အိၣ်ဖှိၣ်ဖဲအံၤန့ၣ် ပမၤအီၤထီဘိထီဘိလီၤ. အဃိသတးန့ၣ်ဒီး မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤ, ဒီးလၢသုဂီၢ်လီၤ. အဃိသတးတုၤဖဲအံၤန့ၣ် တၢ်သံကွၢ်အိၣ်ဧါ, မ့ၢ်ဝံၤဒီးပကဆဲးဆူညါလီၤ. တၢ်သံကွၢ်အိၣ်ဧါ. မ့ၢ်, အဝဲန့ၣ်ပသရၣ်ဒိၣ်တဲတၢ်န့ၣ်မ့ၢ် တၢ်လၢပမၤညီနုၢ်အီၤ, ညီနုၢ်န့ၣ်န့ၣ် ပတဲလၢကလၤဝါကျိာ်န့ၣ် အဝဲန့ၣ် culture, တမ့ၢ်တၢ်အနီၢ်အသံးဘၣ်. တၢ်လၢ culture န့ၣ် တမ့ၢ်တၢ်အနီၢ်အသံးဘၣ်. Belief, အဝဲန့ၣ်န့ၣ် ကဘၣ်မ့ၢ်ဝဲဒၣ် တၢ်လၢ culture န့ၣ် ပမၤညီနုၢ်အီၤအဃိသတး, ပကိးအီၤလၢ social science အကျိာ်န့ၣ်မ့ၢ် religious culture, တမ့ၢ် not real religious belief ဘၣ်. မ့မ့ၢ်ဝဲဒၣ် religious culture တခါန့ၣ် မ့ၢ်ပမၤညီနုၢ်အီၤအဃိသတးလီၤ. တဘၣ်မ့ၢ်တၢ်လၢပမၤညီနုၢ်အီၤဘၣ်. ကဘၣ်မ့ၢ်တၢ်လၢဟ့လၢအနီၢ်အသံး. အဃိသတးအခဲအံၤန့ၣ် ပှၤမ့ၢ်မၤ birthday မ့ၢ် မ့မ့ၢ်ဒ်သိး အဒိပတဲတၢ်အဒိဒ်သိးသရၣ်ဒိၣ်အ birthday န့ၣ် နဟဲတဘူၣ်ဧိၤ, တမ့ၢ်လၢအန့ၣ်ဘၣ်မ့ၢ် တမ့ၢ်လၢယတဲတၢ်ခါတဘၣ်ဃးဒီး မ့ၢ်လၢအန့ၣ်သရၣ်ဒိၣ်ဘၣ် လၢပတဲအဒိ, ဘၣ်မနုၤလဲၣ်ဆိုတော့ နဘၣ်လဲၤဟ့ၣ်တၢ်, တၢ်ခါန့ၣ်ကဲထီၣ်ဂ့ၤ culture, တၢ်ဆဲးတၢ်လၤတခါလၢ သရၣ်ဒိၣ်ဆိုတော့ ပဘၣ်ဟ့ၣ်အီၤတၢ်မနုၤလဲၣ် ပတသ့ၣ်ညါလၢၤဘၣ်. ဘျီပပှ့ၤလက်ဆောင်န့ၣ် တဘျီတခီၣ်န့ၣ် wave မ့ၢ် တၢ်အဖုၣ်အထီအိၣ်မ့ၢ်, တဘျီတခီၣ်န့ၣ် နတိၢ်, နစ့လၢနထၢၣ်ပူၤတအိၣ် အါအါအဆၢကတီၢ်အိၣ်, သရၣ်ဒိၣ်ဆိုတော့ နဘၣ်ပှ့ၤန့ၢ်အီၤဆၢကတီၢ်ခဲအံၤဆို နကဘၣ်ပှ့ၤန့ၢ်အီၤလၢ သၢကလးဆူအဖီခိၣ်ဒီး တမ့ၢ်ပတဲအဒိ ဆိုတော့ ပမၤ religious culture န့ၣ် ပဒုးကဲထီၣ်အီၤလၢ အန့ၣ်မ့ၢ် မုၢ်မဆါတနံၤညါ ပဒုးကဲထီၣ်လၢတၢ်ဝဲန့ၣ်ဘီန့ၣ်န့ၣ် ပမၤညီနုၢ်တခါန့ၣ်ဘီ, အဃိသတးန့ၣ် ပဘၣ်လဲၤစံးဘျုးတၢ် အမဲာ်ညါအခိၣ်တလိာ် ပလဲၤ ပဘၣ်လဲၤဟ့ၣ်တၢ် အညါတဂၤန့ၣ်တဲယၤဒ်အံၤ, သရၣ်မုၣ်ဧၢဒီး, နမ့ၢ်အဲၣ်ဒိးအီၤန့ၣ် ကသူဘဲဘဲမးဒီး လဲၤဘါယွၤလၢဆီထံအသီဒီး နကွၢ် အနီၢ်ကီၢ်, နသုကွၢ်ယဖိမုၣ်သဇင် အဝဲ ယတဲ သဇင် နမ့ၢ်အဲၣ်ဒိးကသူဘဲဘဲ လဲၤဘါယွၤ ဘၣ်မနုၤလဲၣ် ယဖီတၢ်လၢဟံၣ်န့ၣ် ကသူတဘဲဘၣ်. Religious culture တမ့ၢ်ပဘၣ်မၤတၢ်ညီနုၢ်, ပလဲၤဘါယွၤန့ၣ် တဘၣ်မ့ၢ်တၢ်လၢပအဲၣ်ဒိးအီၣ်တၢ်အဃိပလဲၤဘါဘၣ်. ဒ်န့ၣ်အသိးလီၤ ပလဲၤဘါယွၤလၢဟံၣ်န့ၣ် တနီၤနီၤတဲပာ်စၢၤဝဲလံ. ခဲမုၢ်ဆ့ၣ်န့ၣ် ပကလဲၤဘါယွၤလၢနီၢ်မုၢ်ဆံဟံၣ် အဝဲန့ၣ် နအီၣ်ဘၣ်ကသူသၢကလုာ် တဘၣ်မ့ၢ်တၢ်ဒ်န့ၣ်ဘၣ်မ့ၢ်နီၤ. အဃိသတးန့ၣ် တနံၤညါန့ၣ် တၢ်အနီၢ်အသံး အဝဲန့ၣ် အဓိကဒ်ယအဲၣ်ဒိးတဲတၢ်ဝဲန့ၣ်နီၤ ပသရၣ်ဒိၣ်ဒီးအဝဲသ့ၣ်ညါလီၤတံၢ်လီၤဆဲးလီၤ. birthday ဒိၣ်ဘၣ်ဒိၣ်န့ၣ် ပဘၣ်လဲၤဘါယွၤန့ၣ် ကဲထီၣ် culture ဝဲန့ၣ်လံ. အဃိသတးန့ၣ်ဒီး ပကမၤစှၤလီၤတစဲးတစဲး, ဝံၤဒီးမ့ၢ်ကတခါပိာ်ဆိဒံး, ပှၤတနီၤနီၤန့ၣ်တအဲၣ်ဒိးကွဲးဘါယွၤလၢၤဘၣ်. ဘၣ်မနုၤလဲၣ် ပှၤကွဲးဘါယွၤ ပှၤဒိးအီၣ်တၢ်အါကံဘၣ် အဝဲသ့ၣ်ဒိးအီၣ်ဝဲတန့ၢ်ဘၣ်, အနီၢ်ကီၢ်လီၤအီၣ်, ကဒိးအီၣ်တၢ်န့ၣ် အါကံန့ၣ်ဒိးအီၣ်ဝဲတန့ၢ်ဘၣ်. နမ့ၢ်ဒိးအီၣ်ဆၣ်ဘျုးန့ၣ်န့ၣ် ပှၤတဟဲဒိးအီၣ်တၢ်လၢဆၣ်ဘျုးလီၤ. မ့ၢ်ချီန့ၣ် အနီၢ်နီၢ်န့ၣ်န့ၣ် မဟါက Christmas ယမၤမ့ၢ်ချီဖးဒိၣ်န့ၣ်လၢာ်လီၤ. ပှၤအီၣ်ဘ့မးဘ့လီၤ. ဘၣ်ဆၣ်သနာ်က့န့ၣ် တၢ်ပမၤဆီတဘျုးပီၢ်ဝဲန့ၣ် ဘ့တၢ်လီၤမး. ပှၤလၢအိၣ်တဆူၣ်အိၣ်တချ့နီၤ ဘၣ်ဒိးအီၣ်ဘၣ်ပှၤအါကံ, နမ့ၢ်ဘါယွၤနမၤဆၣ်ဘျုးဒီး ပှၤတအဲၣ်ဒိးဟဲကဲၣ်ဆိး အဃိန့ၣ် ပကမၤဒ်လဲၣ်. ဒီးနဘါယွၤန့ၣ် နမ့ၢ်ဒိးအီၣ်ပဲလီၤသိဒီး ပှၤတဟဲကဲၣ်ဆိး. အသးန့ၣ် တၢ်လၢပမၤတၢ်စံးဘျုးန့ၣ် မ့ၢ်ဝဲဒၣ် religious culture ဧါ, မ့မ့ၢ်တခီတၢ်အနီၢ်သံဧါန့ၣ် ပဝဲသ့ၣ်ပှၤခရံာ်ဖိ ပကဘၣ်ဆိကမိၣ်လီၤက့ၤဒၣ် တၢ်လၢပမၤအီၤတခါဘၣ်နီၤ. အဃိသတးန့ၣ် နံၣ်သီလါသီဝံၤအံၤဘၣ်နီၤ ပှၤလၢအနၢ်ဟူ တၢ်ဟ့ၣ်ခီဟ့ၣ်နီၤဝဲအံၤန့ၣ် ပကဆိကမိၣ်ဒၣ်ပဝဲ. အဃိသတးန့ၣ်န့ၣ် လၢယမၤယ birthday တဘျီန့ၣ်န့ၣ် ယကွဲးဒီး ဖဲန့ၣ်ကျါယဖိမုၣ်ဆါဒီး အဝဲသ့ၣ်ကတိၤတၢ်တံၤတိၤတံၤတိၤတံၤတိၤ တၢ်ဝဲန့ၣ် ယတမၢအဝဲသ့ၣ်မၤလ့တက့ၢ်ဘၣ်. တဲသရၣ်မုၣ် ပဘၣ်ဟ့ၣ်တၢ်မနုၤလဲၣ်, ပှၤဟ့ၣ်အီၤတၢ်ထဲအဂ့ၤလီၤ, ဝဲပကဘၣ်ပှ့ၤန့ၢ်အီၤတၢ်မနုၤလဲၣ် အဝဲသ့ၣ် တၢ်ကိၢ်တၢ်ဂီၤဘၣ်အီၤ. ဒီးယကမၤယတၢ်အိၣ်ဖျဲၣ်ဆၢက့ၤတခါအံၤန့ၣ် တၢ်ကိၢ်တၢ်ဂီၤမ့ၢ်ဘၣ်ပှၤထဲန့ၣ်ညါဒီး ယတမၤလၢၤဘၣ်. တဘျီန့ၣ်န့ၣ် ယမၤလၢအဂၤတမျိုးလီၤ. လၢပှ့ၤထီၣ်အူပီ ယတဲဟးဟ့ၣ်, မၤက့ၤအသီတမျိုးလီၤ. ယတအဲၣ်ဒိးလၢအဝဲသ့ၣ်ကဘၣ်ကိၢ်ဘၣ်ဂီၤဘၣ်. ဆိဒီးန့ၣ်န့ၣ် အဃိသတးန့ၣ်န့ၣ် ဖဲပကစၢ်ခရံာ်အဝဲဟဲဟံးဝဲဒၣ်, ပကစၢ်ယွၤဟဲဟံးဟီၣ်ခိၣ်အက့ၢ်အဂီၤဆၢကတီၢ်န့ၣ်, ပှၤလၢအသးအုးအိၣ်အါကံ, ပှၤလၢအသးခုအိၣ်, ပှၤလၢအသးအုးအိၣ်, ဒ်န့ၣ်လီၤ. တဘျီတခီၣ်ပတၢ်စံးဘျုးစံးဖှိၣ်န့ၣ် ယဘၣ်ယိၣ်လၢပှၤတနီၤနီၤကသးအုး အဃိသတးန့ၣ် ပဝဲသ့ၣ်ပှၤခရံာ်ဖိ ပကဘၣ်ဆိကမိၣ် အဝဲထူဂ့ၢ်ယွၤကျိၤနီၢ်နီၢ်လီၤ. တၢ်အနီၢ်အသံး ပတၢ်စူၢ်တၢ်နာ်, တၢ်လၢပမၤအီၤ ကဘၣ်မ့ၢ်ဝဲဒ်န့ၣ်. နီၢ်နီၢ်န့ၣ် ပှၤတဂၤလၢပအဲၣ်အီၤန့ၣ်န့ၣ် တမ့ၢ်ဖဲအတၢ်အိၣ်ဖျဲၣ်ဆၢက့ၤမး ပလဲၤဟ့ၣ်တၢ်သ့ဘၣ်. လၢဆၢကတီၢ်အဂၤစ့ၢ်ကီး ပမ့ၢ်အဲၣ်အီၤန့ၣ် ပလဲၤဟ့ၣ်အီၤသ့. ယဆိကမိၣ်တၢ်ဝဲန့ၣ်န့ၣ် ပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပအိၣ်ဒီးမူဒါကိးဂၤဒဲး, ပအိၣ်ဒီးမူဒါကိးဂၤဒဲး. အဃိသတးန့ၣ် ပှၤပာ်လီၤကရူၢ်တၢ်ဘါဘၣ်, အံၤ ပှၤတနီၤနီၤအသးကိၢ်သးဂီၤပသ့ၣ်လီၤ. ပှၤပာ်လီၤကရူၢ်တၢ်ဘါန့ၣ် တနီၤနီၤန့ၣ် ဟးဆံးပှၤတိၢ်အိၣ်ဒံး. ဒီးတၢ်စံးဘျုးစံးဖှိၣ်ဝဲန့ၣ်ဒီး တၢ်ကရူၢ်တၢ်ဘါဝဲန့ၣ်ဒီး မ့ၢ်ကဲထီၣ်တၢ်ကီတၢ်ခဲလၢ ဟံၣ်ဖိဃီဖိအဂီၢ်န့ၣ်ဒီး ပကဆီတလဲအီၤဒ်လဲၣ်. ပတလဲၤဘါဒုတသ့ဘၣ်. ဘၣ်မနုၤလဲၣ် ပှၤခရံာ်ဖိအဂံၢ်စၢ်တသ့ဘၣ်, တၢ်စူၢ်တၢ်နာ်အဂံၢ်စၢ်လီၤတသ့ဘၣ်. အဃိသတးပကမၤအီၤဒ်လဲၣ်. ပဆီထံသီတၢ်အိၣ်ဖှိၣ် ပကစးထီၣ်လၢအဆိမး, ပကပာ်လီၤပ plan န့ၣ်တဘျီဃီန့ၣ် တလိၣ်ဒီအီၤတၢ်ဘၣ်. အဃိသတးယတဲထီဘိထီဘိလီၤ, သရၣ်သမါသ့ၣ်တဖၣ်န့ၣ် ဘီၣ်ထီၣ်သိထီၣ်ဒီး သွံၣ်ဆၢဆံၣ်ဆၢဘၣ်အီၤလံ. သရၣ်မုၣ်မူဒါန့ၣ် ဟဲအိၣ်သကိးယၤန့ၣ် သးကျဲဒုးအီၤထံချီဝဲ အိၣ်သရၣ်မုၣ်ဝံသးစူၤလီၤ, တၢ်တဘျီညါအံၤဒုးဘၣ်ဆှီလီၤ. အဃိသတးယတဲ ယလၢယအိၣ်ယဟံၣ်အမဲာ်ညါန့ၣ်န့ၣ် ယတဲအညါန့ၣ်ကျဲၤထူမိၢ်န့ၣ် ဝံသးစူၤယၤလီၤ. နမ့ၢ်ဘါယွၤမ့ၢ် နဖီၣ်ဒၣ်ဝံၣ်သိဝံၣ်ဘဲ ယမ့ၢ်လဲၤမ့ၢ် ယကအီၣ်ဘၣ်လီၤ. ခဲကနံၣ်မ့ၢ် ယတၢ်ဆါ ယကနၣ်ထီၣ်လီၤ. ယတအဲၣ်ဒိးဘၣ်သွံၣ်ဆၢဆံၣ်ဆၢဘၣ်, လၢသွံၣ်ဆၢဆံၣ်ဆၢမ့ၢ်ဘၣ်ဘၣ်ဖုးယၤဒုးဝံၤလံ, ကပီလီၤသးခဲလၢာ်ဒုး ယသးသမူကဖုးလီၤ. အဃိသတးန့ၣ်န့ၣ် ယကဘါန့ၢ်ဒၣ်တၢ်လၢယဟံၣ် ယတၢ်ထုကဖၣ်အဒၢးအိၣ်, ဝံသးစူၤယၤလီၤ. ယဃ့ဝံသးစူၤလီၤ. ဘၣ်မနုၤလဲၣ် အဝဲန့ၣ် culture အသီတခါလၢတၢ်မနုၤလဲၣ်. သရၣ်သမါမ့ၢ်လဲၤန့ၣ် မ့ၢ်အီၣ်တၢ်မး ပဘၣ်ဆိၣ်ဂ့ၤ. ကစၢ်ယွၤန့ၣ်ကဆိၣ်ဂ့ၤဒၣ်နၤလီၤ. တမ့ၢ်သရၣ်သမါအီၣ်မးနဘၣ်ဆိၣ်ဂ့ၤဘၣ်. Culture အသီတခါ, တၢ်ဆဲးတၢ်လၤအသီတခါလၢ ဒုးကဲထီၣ်က့ၤ သရၣ်သမါသ့ၣ်တဖၣ်လၢ တၢ်ဆူးတၢ်ဆါလၢအသးသမူကဖုးအဂီၢ်. အဝဲန့ၣ်ပှၤစူၢ်က့ၤနာ်က့ၤတၢ်ကိးဂၤဒဲးအိၣ်ဒီးမူဒါ, နမ့ၢ်အဲၣ်နသရၣ်သမါနီၢ်နီၢ်န့ၣ် တၢ်ဝံၣ်သိဝံၣ်ဘဲတလၢန့ၣ်န့ၣ် ဒီးအီၤကဲၣ်ဆီတဂ့ၤ. ဘီၣ်တၢ်န့ၣ်န့ၣ် မဲာ်တံၢ်တၢၢ်နါတံၢ်တၢၢ်, သွံၣ်ဆၢအိၣ်ဆံၣ်ဆၢအိၣ်, ဒီးအဝဲသ့ၣ်တဖၣ်ညါနာ်က့န့ၣ် no န့ၣ်တတဲဘၣ်. ဘၣ်မနုၤ no တတဲလဲၣ်န့ၣ်, တၢ်န့ၣ် တၢ်စူၢ်တၢ်နာ်, တၢ်မၤညီနုၢ်လၢသရၣ်သမါမ့ၢ်အီၣ်မးဘၣ်ဆိၣ်ဂ့ၤ တၢ်အဃိသတးန့ၣ် ပတဲမ့ၢ်က Thanksgiving န့ၣ်န့ၣ် တၢ်ဆိၣ်ဂ့ၤန့ၣ်န့ၣ် ဒ်သိးကစၢ်ခရံာ်အတၢ် ဘၣ်ဃးဒီးတၢ်စံးဘျုးစံးထီၣ်ပတြၢၤန့ၣ်န့ၣ် selflessness ပဲ ဟ့ၣ်လီၤအသးခဲလၢာ်လီၤ. ယဲယဘၣ်ယိၣ်လၢယဝဲၢ်သရၣ်ဒဲန့ၣ် ကဘၣ်သွံၣ်ဆၢဆံၣ်ဆၢလီၤ. အဃိသတးန့ၣ် ပမ့ၢ်ဆှီၣ်ဘီန့ၣ်န့ၣ် ဟံၣ်ဖိဃီဖိအတၢ်ဆဲးတၢ်လၤအီၤန့ၣ် သရၣ်မုၣ်နဘၣ်အီၣ်အါအါဘျီ ဟဲထၢနုာ်နံၤနၤ, ဆီအကံၣ်ဒူၣ်ထၢနုာ်နံၤနၤ, အါတံၢ်လီၤ. သရၣ်မုၣ်နဲနကၠဲၣ်န့ၣ် သုံးထပ်သားန့ၣ် ထၢနုာ်နံၤဒီဒူၣ်အီၤ, ယဲတၢ်မိၣ်ဃီၣ်ပသ့ယသးလီၤ. အဃိသတးန့ၣ် မ့ၢ်ကအိၣ်အဘီဘီလီၤနီၤ, ပတဲသကိးလၢပတၢ်တဲသကိးအဖီခိၣ်န့ၣ် ပှၤတနီၤနီၤန့ၣ် ကဘၣ်ဘူၣ်ထီၣ်ဘါယွၤဒီး ကရူၢ်အတၢ်ဘါန့ၣ် ဘၣ်တူၢ်လိာ်ဝဲကီခဲ. ဒ်သိး အဃိသတးတၢ်လၢယအဲၣ်ဒိးတဲန့ၣ်န့ၣ် ပကစၢ်ယွၤတ့လီၤတၢ်န့ၣ် လီၤလးဆူန့ၣ်နကွၢ်လံမး. အထီအိၣ်, အဖုၣ်အိၣ်, အဖုၣ်ဒီးမးန့ၣ် အဃဲၤဖိအိၣ်, အဖုၣ်ဒီးမးအဘီၣ်အိၣ်. ပှၤလၢအဒိအီၤန့ၢ်ဒီးဒိအီၤဒၣ်ဝဲ, ပှၤလၢဒိအီၤတန့ၢ်န့ၣ်န့ၣ် တလိၣ်ဘၣ်န့ၣ် ပကဘၣ်တဲ မ့ၢ်ဒၣ်လၢပဟဲဘါသကိးတၢ်ဒ်သိးပတၢ်စူၢ်တၢ်နာ်အဂံၢ်ထံး, သုတလီၤမၢ်တဂ့ၤဒီးပ အန့ၣ်မး ပထံၣ်လီၤပသးအဝဲန့ၣ် တၢ်လၢနဘါသကိးတၢ် နထံၣ်လီၤနသး နဟ့ၣ်ဂံၢ်ဟ့ၣ်ဘါလီၤနသး, နသးအဂံၢ်ဆူၣ်ထီၣ်ဘၣ်နီၤ, နီၢ်ခိနီၢ်သးအဂံၢ်ဆူၣ်ထီၣ် ဒီးမ့တမ့ၢ်အီၤန့ၣ်န့ၣ်ဒီး အခဲမ့မ့ၢ်လၢတၢ်အီၣ်တၢ်အီအဃိဒီး အီၣ်ကၠါအီကၠါလၢန့ၣ် ပှၤလၢအသ့တၢ်သပၢတၢ် တၢ်ဘှံးသးလီၤ. အဃိသတးယဖိမုၣ်ဆၢန့ၣ် ပှၤတမှံၤမ့ၢ်ဟဲန့ၣ် အဝဲသ့ၣ်အမဲာ်အုၣ်လီၤ. အမဲာ်အုၣ်လီၤ. အဝဲန့ၣ်န့ၣ် တၢ်လၢပကဘၣ်ဆိကမိၣ်က့ၤမးနီၤ. ဆိုတော့န့ၣ် ယအဲၣ်ဒိးလၢပဝဲသ့ၣ်လီၤဆီဒၣ်တၢ်ဆီၣ်တံၢ်သီန့ၣ်န့ၣ် ပဆီၣ်တံၢ်သီတၢ်အိၣ်ဖှိၣ်န့ၣ် တၢ်လၢ religious culture မးနီၤ, သုတဒုးကဲထီၣ် religious လၢ culture တဂ့ၤ. Religious န့ၣ် သုတကဲထီၣ် တၢ်ဘူၣ်တၢ်ဘါအတၢ်ဆဲးတၢ်လၤတဂ့ၤ, ကမ့ၢ်တၢ်ဘူၣ်တၢ်ဘါလၢအနီၢ်အသံး. အဃိသတးအဝဲန့ၣ် တနံၤအံၤ Thanksgiving န့ၣ် အရ့ဒိၣ်ဒိၣ်မးလၢနံၣ်သီလါသီအပူၤ ပမၤအီၤ, ဒီးအဝဲန့ၣ်န့ၣ် ယတဲလီၤ အခဲအံၤဒ်ယမံၤပှၢ်ဒီးတအိၣ်လၢၤအဃိသတး ယတဲဘူးလီၤမးနီၤ. အဝဲမ့ၢ် အန့ၣ်မး မ့ၢ်မၤဝဲအ birthday န့ၣ် ဟ့ၣ်အ့ၣ်ဘျီဒွးဝဲဒၣ်, တၢ်ဝဲအံၤန့ၣ် ထဲလဲၣ်ပှၤက့ၤဝံၤမး ထဲလဲၣ်ထဲလဲၣ်ဘျီ တဲဝဲဒၣ် Andrew မိၢ် ယဘါယွၤယတၢ်လဲၤလီၤခံကလီၢ်လီၤ ယက့ၤမၤန့ၢ်လွံၢ်ကလီၢ်. ယဲမး ယတနံၤဘၣ် ယတနံၤလ့တက့ၤဘၣ် ယပာ်ယမဲာ်ဟ့ၣ်ကၠီလၢ်လီၤ. ပဝဲသ့ၣ်ပှၤခရံာ်ဖိဒုန့ၣ် ပကဘၣ်တဲဒံး ဘၣ်ဆၣ်န့ၣ် ပယီၤအတၢ်ကတိၤဒိတဲဒံး မန်သောစကား ခါဒံး, နမ့ၢ်တဲတၢ်အဘၣ်မး တၢ်အဲၣ်ဒိးနီၤလီၤနၤလၢဟံၣ်ပူၤလီၤ. နမ့ၢ်တဲတၢ်ဘၣ်န့ၣ် တၢ်အဲၣ်ဒိးနီၤလီၤနၤလၢဟံၣ်ပူၤလီၤ. ဘၣ်ဆၣ်န့ၣ် အဝဲအိၣ်တဆူၣ်ဖးဒိၣ် cancer တၢ်ဆါဒီးယူၢ်လီၤတၢ်တန့ၢ်လၢၤဘၣ် လၢဟဲဖၢ ဘူးကသံန့ၣ်မး အဝဲကတိၤတၢ်တထီၣ်လၢၤဘၣ် ပှၤဃီၤအစုလီၤ. ယလဲၤလၢအကပၤ ကတိၤတၢ်လၢနတနၢ်ပၢၢ်လဲၣ်. ဘၣ်ဆၣ်ဒုးနၢ်ပၢၢ်မး တစဲးတစဲး ပတဲထွဲအီၤဝဲ ပျၢ်သးတၢ်ကမၣ်ဒီး ယတဲ နတဲတၢ်မနုၤလဲၣ် ပျၢ်နတၢ်ကမၣ် ဘၣ်တၢ်မနုၤလဲၣ် တၢ်ယဆိကမိၣ်ကတဲတၢ်ဝဲန့ၣ်လီၤမးနီၤ. အၢၣ်လီၤဝဲ ပျၢ်သးတၢ်ကမၣ် ဘျီဖဲန့ၣ်န့ၣ် ကွဲးဝဲလံာ်န့ၣ်တစဲး ကွဲးဝဲ လီၢ်ခံဘီန့ၣ် ယတဲအီၤမး ဟါခီလီၤဟါခီလီၤ ပအိၣ်ဒီးဟံၣ်ဖိဃီဖိအတၢ်ဘါန့ၣ် ပအိၣ်လၢမင်းကြီးညိုန့ၣ် ပဘါယွၤဆူၣ် ယတဲပှၤမ့ၢ်ဟ့ၣ်ဆူၣ်န့ၣ် ပကမၤန့ၢ်လီၤ. ဘၣ်ဆၣ်တမ့ၢ်လၢပအဲၣ်ဒိးမၤန့ၢ်ဆူၣ်ဘၣ်မးနီၤ. ပဘါယွၤဆူၣ် ယဘါန့ၢ်အဝဲသ့ၣ်ဒီး တၢ်နတဲဒၣ်ပၢဖဲန့ၣ်အဆၢကတီၢ်လီၤမး. တၢ်ပှၤသးပှၢ်စူၣ်ဒီး ပှၤသးပှၢ်န့ၣ် ပဘၣ်ပာ်ကဲမး ပမိၢ်ပပၢ်န့ၣ် ဘျီ ဟါခီလီၤအဆၢကတီၢ်န့ၣ် မ့ၢ်ဘါယွၤန့ၣ် ယတဲလံာ်စီဆှံတဆၢ ယတဲပျးအဂ့ၢ် ယထၢနုာ်တစဲးတစဲးဖိမးနီၤ. တၢ်လၢတၢ်စံးဘျုးစံးဖှိၣ်န့ၣ် ပတဘၣ် ခီၣ်က့ၤကန့ၢ်ထဲလဲၣ်လၢၤဘၣ်. ကဘၣ်မ့ၢ်ဝဲဒၣ်တၢ်လၢ ပစံးဘျုးန့ၣ် ဒီးအီၤခဲလၢာ်, မ့ၢ်သ့မ့ၢ်ဘၣ်န့ၣ် ကိး ပှၤဟဲဆါကစိယဲဒဲးယၤ ပှၤကိးပှၤတဆၢန့ၣ် မ့ၢ်သ့မ့ၢ်ဘၣ်န့ၣ် ကိးအန့ၣ် ကမဲဖိဃဲပှၤဖှီၣ်ဖိယာ်ဖိ ဒီးသရၣ်သမါသ့ၣ်တဖၣ်န့ၣ် ကဃီသရၣ်အဝဲသ့ၣ် လၢယွၤအတၢ်ဆိၣ်ဂ့ၤ, ပှၤကပလၢၢ်ဘၣ်ခရံာ်အတၢ်အဲၣ် ခီဖျိနတၢ်စံးဘျုးစံးဖှိၣ်, ယတဲပျးအီၤတဆီတဆီလၢအပူၤကွံာ်န့ၣ် ယတဲန့ၣ် အဝဲကွၢ်ဟ့ယၤလီၤ. တၢ်အဝဲဒွးလီၢ်ခံဘီန့ၣ်န့ၣ်မး, တချုးသံန့ၣ် အဝဲခံနံၣ်သၢနံၣ်န့ၣ် လဲၤကိးဝဲဆဲးကါသမါ ကိးဝဲဆဲးကါသမါ ကိးဝဲပှၤဖိသၣ်, ဒီးဒီးအီၤဝဲဒၣ်လီၤ. ပှၤတဖုန့ၣ် တၢ်ဟ့ၣ်အီၤတၢ်တန့ၢ် ဒီးအသးမံ, တချုးလၢအဝဲ စူးကွံာ်အသးန့ၣ် အသးမံ, မ့တမ့ၢ်န့ၣ်ကွၢ်နၤ ဟ့ယီၤလၢ်လၢတၢ်နတဲတၢ်အဘၣ်, နဟီသရၣ်အီၤ အဝဲတကြိုက်ဝဲဒၣ်နီၤ. အဃိသတးန့ၣ်န့ၣ် ပဘၣ်ဆိကမိၣ်က့ၤ တၢ်သ့ၣ်တဖၣ်န့ၣ် ပဘၣ်ဆိကမိၣ်က့ၤတၢ်သ့ၣ်တဖၣ်န့ၣ်, မ့မ့ၢ်လၢတၢ်ဒိးတ့ဒိးဖျီကဒီးန့ၣ် ဒ်သိးဟံၣ်ဖိဃီဖိတဒူၣ်အံၤကသူၣ်ထီၣ် လၢအဝဲတယၤတဂၤယတၢ်ထံၣ်ဘၣ်နီၤ, အဝဲဒုး မ့ၢ်တၢ်မၤလၤကပီၤတခါ လၢပဖိပလံၤသ့ၣ်တဖၣ်ကသူၣ်ထီၣ်အဟံၣ်အဃီ ဒီးပဟဲဟ့ၣ်တၢ်ဒ်သိး ကသူၣ်ထီၣ်ဘၣ်ဝဲအဟံၣ်အဃီလၢတၢ်လိၣ်တၢ်လဲၢ်အဂီၢ်ဒီး သုတမၤလၢာ်ဘၣ်ကျိၣ်စ့လၢတၢ်ဂုၤတၢ်ဂၤတဂ့ၤ, အကမၣ်သုတထီတဂ့ၤ. အဝဲန့ၣ်န့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သးက့ၤဒီး မၤလိက့ၤ Thanksgiving အနီၢ်နီၢ်စံးတၢ်န့ၣ်တၢ်မနုၤလဲၣ်, တၢ်စံးဘျုးစံးဖှိၣ်အနီၢ်နီၢ်စံးတၢ်န့ၣ်တၢ်မနုၤလဲၣ်, အဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပသရၣ်သမါလၢ အန့ၣ် စံၣ်စိၤသွေးစိၤဆၢန့ၣ်န့ၣ် ပလီၢ်က့ၤသး, ဒီးပှၤလၢအကွဲဘူၣ်ကွဲဘါစံးဘျုးစံးထီၣ်ပတြၢၤတၢ်သ့ၣ်တဖၣ်န့ၣ် သရၣ်သမါမံအီၤမးဘၣ်ဆိၣ်ဂ့ၤလီၤန့ၣ်တမ့ၢ်ဘၣ်. ယတအိၣ်ဒီးသုလီၤစိၤလီၤထီဘၣ်. သုမ့ၢ်မၤဘၣ်ပှၤဆံးကတၢၢ်လၢသုကျါဒီးမ့ၢ်သုမၤဘၣ်ယၤလီၤ. ဒ်သိးပသရၣ်သမါသ့ၣ်တဖၣ်ကအိၣ်ဆူၣ်အိၣ်ချ့အဂီၢ်န့ၣ် ပဝဲသ့ၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ပဘၣ်ကတီၤက့ၤစ့ၢ်ကီး ပခိၣ်ပနၢ်ပသရၣ်သမါသ့ၣ်တဖၣ်, ဒီးပှၤလၢအဒီအီၤန့ၣ်န့ၣ် ဒီအီၤ, ဒီးပှၤလၢအဒီအီၤတန့ၢ်စ့ၢ်ကီးန့ၣ် သးဆံးတဂ့ၤ, တၢ်စံးဘျုးစံးဖှိၣ်အနီၢ်အသံး, တၢ်ဘူၣ်သကိးဘါသကိးတၢ်အနီၢ်အသံးန့ၣ် မ်ပဝဲသ့ၣ် ပကဆိကမိၣ်က့ၤအီၤလီၤတံၢ်လီၤဆဲး, ဒီးပဲာ်ဖးအီၤလၢပတၢ်အိၣ်မူပူၤ, အဝဲန့ၣ်န့ၣ်မ့ၢ် တၢ် အဝဲပတၢ်ဟ့ၣ်ခီဟ့ၣ်နီၤမ့ၢ်နီၤ. ကဲတၢ်သံကွၢ်အဂၤအိၣ်ဒံးဧါ. မ့ၢ် မ့ၢ် မၤစၢ်ကွၢ်ကွၢ်န့ၣ် မ့ၢ်ပှၤလဲၤဘါယွၤအိၣ်မ့ၢ်တအိၣ်, တၢ်လဲၤဘူၣ်သကိးဘါသကိးတၢ်လၢ ဟံၣ်ဖိဃီဖိကရူၢ်အတၢ်ဘါလၢအတအိၣ်ဒီးတၢ်အီၣ်, မၤစၢ်ကွၢ်ကွၢ်မ့ၢ် ပှၤလဲၤမ့ၢ်တလဲၤလဲၣ်, ယဆိကမိၣ်ပှၤကလဲၤမ့ၢ် ယဆိကမိၣ်ဒီးပှၤကလဲၤမ့ၢ်, ဘၣ်ဆၣ်န့ၣ် တနီၤနီၤဒုးအဲၣ်ဒိးဒီအီၣ်ဒုးန့ၣ်ဒုး ပတတြီဘၣ်မ့ၢ်, လၢ ဘၣ်ဆၣ်သနာ်က့န့ၣ် ဖဲန့ၣ်တၢ်ဖုၣ်ထံၣ်ဖုၣ်ထီအဲၣ်ဒိးအိၣ်ထီၣ်ဒ်လဲၣ်, ပှၤကညီအန့ဆၢၣ်မ့ၢ်နီၤ, ပှၤဟီၣ်ခိၣ်ဖိအန့ဆၢၣ်န့ၣ် ခီဖျိအဝဲမၤအဃိသတးယဲနၤ ယအဲၣ်ဒိးမၤဒ်န့ၣ်, ဒ်န့ၣ်မ့ၢ် မၤသးဒ်န့ၣ်, အဃိသတးန့ၣ်ဒီး ပကမၤအီၤဒ်လဲၣ် တၢ်အိၣ်ဖှိၣ်စ့ၢ်ကီးန့ၣ် အိၣ်လၢအမူဒါ, ဒီးပဝဲသ့ၣ်န့ၣ် အဝဲန့ၣ်ဆိဒီး ပဘါယွၤကမူၣ်, ပဘါယွၤကပျီၣ်ဧါ, အဃိစ့ၢ် ဝံၤတလဲ ယဆိကမိၣ်တၢ်ဖုၣ်ထံၣ်ဖုၣ်ထီကစှၤလီၤဧါ, ပှၤလၢကွဲဘါယွၤတန့ၢ်ယဲအိၣ်အါမးဆၢကတီၢ်ခဲအံၤ, ဆိဒီးအဝဲသ့ၣ်အဟံၣ်စ့ၢ်ကီးန့ၣ် ပကလဲၤတုၤဧါ, အဝဲသ့ၣ်စ့ၢ်ကီးကကွဲပှၤ, မ့တမ့ၢ်ဒီးအဝဲသ့ၣ်ပျံၤပှၤဒီးတကွဲပှၤဘၣ်, ဒ်န့ၣ်မ့ၢ်, တကွဲစ့ၢ်ကီးပှၤဂုၤပှၤဂၤဘၣ်, နကွၢ်ကွၢ်ဟံၣ်အိၣ်အဒူၣ်အါမး, ပလဲၤတတုၤအိၣ်အါမးဘၣ်နီၤ, ပလဲၤညီနုၢ်ဖးညါန့ၣ် ပလဲၤညီနုၢ်နီၤ, ပလဲၤတတုၤအိၣ်အါမးန့ၣ် ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ် ကွဲဘါယွၤတဘူၣ်ဘၣ်မ့ၢ်နီၤ, ဒ်န့ၣ် အဃိသတးန့ၣ်န့ၣ်ဒီး ပမ့ၢ်အီသကိးထံချီကၠၢဖိ, အီသကိးပဲလီၤဖိ, ပဲလီၤသိးဖိ, တဂၤ တမီခံမီအိၣ်သကိးထံချီကၠၢဖိ ခီ တၢ်ထံၣ်လိာ်သး လၢနီၢ်သးဂံၢ်ဘါ ဟ့ၣ်ဂံၢ်ဟ့ၣ်ဘါလိာ်သးအဂီၢ်မ့ၢ်နီၤ. ဆိဒီးအဝဲန့ၣ်တၢ်အိၣ်ဖှိၣ်အိၣ်ဒီးမူဒါစ့ၢ်ကီး ဒီးပဝဲလၢပှၤစူၢ်က့ၤနာ်က့ၤတၢ်ကိးဂၤဒဲးစ့ၢ်ကီး ပကဘၣ်လဲလိာ်သကိး, ပတၢ်ဘူၣ်သကိးဘါသကိးတၢ်န့ၣ် သုတမ့ၢ်ဝဲဒၣ် ဒ်သိးမ့ၢ်ကယတဲနီၤ သုတမ့ၢ်ဝဲ religious culture တဂ့ၤ, ကမ့ၢ်ဝဲဒၣ် religious belief တၢ်အနီၢ်အသံး, သရၣ်မုၣ် စၢ်လါမုၣ်အဲၣ်ဒိးသံကွၢ်တၢ်လီၤ အဝဲ သံကွၢ်တၢ်သ့, ခိၣ်လၢပစိၤပမံၤအီၤစ့ၢ်ကီးန့ၣ်ပူၤ, ဒ်သိးခဲအံၤန့ၣ် ပှၤသုးလီၢ်သုးကျဲအါမး, ပှၤသုးလီၢ်သုးကျဲအါလီၤဒ်သိးန့ၣ် ရ့လိာ်သကိးသးလၢတၢ်ဘူၣ်သကိးဘါသကိးအီၤန့ၣ် ကဘၣ်က့ၤဃုအီၣ်ဃုအီန့ၣ်လၢယံၤ, ကဘၣ်က့ၤဃုအီၣ်ဃုအီယံၤ, ဒီးဒ်န့ၣ်အသိးပထံၣ်ဘၣ်လၢ ခီဖျိလၢပကတဲာ်ကတီၤတၢ်အီၣ်န့ၣ်န့ၣ် တမ့ၢ်လၢပမၤန့ၢ်အလ့အထးဘၣ်မ့ၢ်နီၤ, တမ့ၢ်လၢပမၤညီနုၢ်အဃိပမၤဘၣ်, မ့ၢ်ဒၣ်လၢပှၤဟ့ၣ်မၤဘူၣ်ဒီး ပှၤအဲၣ်ဒိးတူၢ်လိာ်စ့ၢ်ကီးတမှံၤတပျီၤအဃိဒီးမၤဝဲလီၤမ့ၢ်နီၤ. အဝဲန့ၣ်န့ၣ် ယဲယဘၣ်ယသး တၢ်အိၣ်ဖှိၣ်န့ၣ်မ့ၢ် ဝဲ တၢ်အိၣ်ဖှိၣ်န့ၣ် ကဘၣ်အိၣ်ဒီးတၢ်သူၣ်တၢ်ကျဲၤဒ်န့ၣ် လီၤဆီဆီခဲအံၤ ခံခါဆၢကတီၢ်ခဲအံၤမ့ၢ် လၢမ့ၢ်ကပတဲလၢပှၤလၢဟ့ဘါယွၤန့ၣ် တဘၣ်မ့ၢ်ဝဲဒၣ်တၢ်လၢ သးကဟဲအီၣ်တၢ်အဃိ သးကဘါယွၤဘၣ် ကဘၣ်မ့ၢ်ဒ်န့ၣ် ကဘၣ်မ့ၢ်လၢတၢ်ဟ့ဘူၣ်သကိးဘါသကိးတၢ်လၢသရိာ်ပူၤနီၢ်နီၢ် ဘၣ်မနုၤလဲၣ် ဆၢကတီၢ်ခံဒု ယဲတၢ်အိၣ်ဖှိၣ်မၤဒ်န့ၣ် ယကၢ်မၤကၢ်လီၤ ဘၣ်မနုၤလဲၣ်ဆို အဝဲန့ၣ်န့ၣ် ဘၣ်မနုၤလဲၣ်ဆို ပှၤဟ့ၣ်မၤဘူၣ်တၢ်ဒ်န့ၣ်အိၣ်အီၤလီၤ ဝံၤတလဲ ဆၢကတီၢ်ခဲအံၤ နကအီၣ်ကအီန့ၣ် မ့ၢ်တၢ်လၢအကီအခဲဘၣ်နီၤ. အဝဲန့ၣ်ယဲဘၣ်ယသးဒိၣ်မး ဒီးပှၤလၢအမၤဘူၣ်တၢ်သ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါအီၤထီဘိလီၤ. ဘၣ်ဆၣ်ပှၤလၢဟ့ဘါယွၤန့ၣ် တမ့ၢ်လၢကဘါယွၤနီၢ်နီၢ်လၢ ဒ်သိးမ့ၢ်ကပတဲမး နမ့ၢ်လဲၤဘါယွၤလၢ ဆီထံသီတၢ်အိၣ်ဖှိၣ်န့ၣ် နကအီၣ်ဘၣ်ကသူဘဲဘဲ တဘၣ်မ့ၢ်ဒ်န့ၣ်ဘၣ်. ဒ်န့ၣ်အစါန့ၣ် ကဘၣ်မ့ၢ်ဝဲ နမ့ၢ်လဲၤဘါယွၤလၢဆီထံသီန့ၣ်မး သရၣ်န့ၣ် ဃီသရၣ်န့ၣ်မး ကဲဘျုးကဲဖှိၣ်အိၣ် နသးမုာ်သးဖှံ ကဘၣ်မ့ၢ်ဒ်န့ၣ် ကဘၣ်မ့ၢ်ဒ်န့ၣ်မး. ဒီးမ့မ့ၢ်တၢ်အီၣ်ဒ်န့ၣ်န့ၣ် အဝဲန့ၣ်ဂ့ၤမးဂ့ၤလီၤ. ဘၣ်မနုၤလဲၣ် ဆၢကတီၢ်ခဲအံၤန့ၣ် ပကအီၣ်မ့ၤတမီန့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. ကသူနာ်က့ ပအီၣ်အီၤကိးနံၤဒဲးတန့ၢ် အဝဲန့ၣ်အိၣ်မးနီၤ. အဃိသတးန့ၣ်ဒီး မ့ၢ်တၢ်လၢအဂ့ၤဖးဒိၣ်လၢတၢ်မၤလၤကပီၤယွၤလၢ တၢ်အီၣ်သကိးလၢတၢ်ကီတၢ်ခဲတၢ်ဃံတၢ်စ့ၤအဆၢကတီၢ်လီၤ. ဘၣ်ဆၣ်သနာ်က့န့ၣ် လၢပသးလၢပဟဲဘါယွၤဝံၤန့ၣ် တဘၣ်မ့ၢ်လၢတၢ်အီၣ်အဂီၢ်ဘၣ်မးနီၤ. ကဘၣ်မ့ၢ်ဝဲဒၣ်လၢတၢ်ဟဲဘါယွၤနီၢ်နီၢ်, တၢ်ဟဲဘါယွၤနီၢ်နီၢ်လီၤမးနီၤ. အဝဲန့ၣ်ခါ ကဲအဂၤအိၣ်ဒံးဧါ, ဆရာဒိုင် အဲၣ်ဒိးသံကွၢ်တၢ်အိၣ်ဒံးဧါ. ညီမး, ညီမး. နသးမ့ၢ်အိၣ်, နသးမ့ၢ်ပာ်, ဒီးနသးမ့ၢ်အိၣ် ဆီတလဲတၢ်န့ၣ် ညီဝဲဒၣ်လီၤမးနီၤ. အဃိသတးန့ၣ် အခဲအံၤန့ၣ် ပကွၢ်န့ၣ်န့ၣ် ခီဖျိလၢတၢ်ဖျါလၢခိ, ပကွၢ်လၢပထံကီၢ်အဒိန့ၣ် ခီဖျိလၢခိၣ်နၢ်သ့ၣ်တဖၣ် ပထံကီၢ်ခိၣ်နၢ်ဒီး ပတတဲလၢအမံၤလၢၤဘၣ်နီၤ, တၢ်ဖျါလၢခိသ့ၣ်တဖၣ်, တၢ်မၤဂ့ၤမၤဝါဒၣ်လၢခိ အဝဲသ့ၣ်န့ၣ် နထံၣ်ဘၣ်, လဲၤဘူၣ်လဲၤဘါတၢ်, လဲၤဟ့ၣ်တၢ်မၤဘူၣ်မၤတီၢ်, ဒီးမၤဂ့ၤအသးဒီး ဒိလီၤလၢတၢ်ဂီၤမူပူၤဒီး ပကွၢ်ဒီး ပဆိကမိၣ်သးလၢ အဲၣ်ယွၤ, အဲၣ်ပသ့ၣ်ယွၤလီၤ. ပဆိကမိၣ်ဒ်န့ၣ်ပေါ့နော်, အဲၣ်ဘူၣ်ထူအဲၣ်ဘါယွၤ, ပဆိကမိၣ်ဒ်န့ၣ် မ့ၢ်လၢတၢ်ခိဒ်န့ၣ်သ့ၣ်တဖၣ်အဃိသတးန့ၣ်ဒီး လၢတၢ်လီၢ်ခံ တၢ်အနီၢ်အသံးတအိၣ်အဃိသတးန့ၣ်ဒီး ခိၣ်နၢ်သ့ၣ်တဖၣ်အသးန့ၣ် တၢ်အဲၣ်တၢ်ကွံတအိၣ်ဘၣ်. အဃိသတးန့ၣ်န့ၣ် ပဝဲပှၤခရံာ်ဖိဒု ပကဘၣ်လီၤဆီ တဘၣ်မ့ၢ်လၢတၢ်ဖျါလၢခိဘၣ်, ကဘၣ်မ့ၢ်တၢ်အနီၢ်အသံး လၢပတၢ်စံးဘျုးနီၢ်နီၢ်, လၢပတၢ်ဟ့ဘါယွၤနီၢ်နီၢ်. ယကလၢ်ယဖိခွါန့ၣ်လီၤ. ယတဲအီၤ, နလဲၤဘါယွၤ နမ့ၢ်မံန့ၣ် လဲၤလၢအခီၣ်ထံးတဂ့ၤ. အဝဲတဲဒၣ်အမိၢ်ဒီးသရၣ်တဂၤ ဟီသရၣ်ဒီး, အဝဲတဲဒၣ် နမံလၢဟံၣ်, နကမံလၢဟံၣ်အစါန့ၣ် နဟဲမံလၢတၢ်ဘါယွၤကၠိဂ့ၤဒိၣ်. ဘျီအဝဲမံလဲၤဘါယွၤန့ၣ် မံခ့ဘၣ်. ဒ်န့ၣ်လၢတဘၣ်မ့ၢ်ဘၣ်, ယၤတဂၤအနီၢ်နီၢ် ယတကးဘၣ်. နမ့ၢ်အဲၣ်ဒိးမံန့ၣ် မံလၢဟံၣ်ဂ့ၤဂ့ၤဘၣ်ဘၣ်, ကွၢ်လၢ online ဒီးအီၣ်ထီၣ်ဒီးမံ, ယတဲအီၤ, နဟဲမံလၢတၢ်ဘါယွၤကၠိန့ၣ် ယတကးဘၣ် ယတဲအီၤ. ယအဲၣ်ဒိးတဲလၢတၢ်အနီၢ်အသံးန့ၣ် ကဘၣ်မ့ၢ်ဝဲတၢ်အနီၢ်အသံးအီၤ, တဘၣ်မ့ၢ်တၢ်အပီၢ်ယၢ်ဘၣ်, တဘၣ်မ့ၢ်တၢ်ဖျါလၢခိဘၣ်မ့ၢ်နီၤ, ပတၢ်စံးဘျုးစံးဖှိၣ်တခါလၢ်လၢ်န့ၣ်. ကဲ ဟုတ်ပြီ, ခဲတၢ်ဆွေးနွေးကအိၣ်န့ၣ်နီၤ, ပကလဲၤအသီတခါ, ပကလဲၤအသီတခါန့ၣ် the act of giving thanks နီၤ, တၢ်လၢတၢ်စံးဘျုးစံးဖှိၣ်အတၢ်မၤ the act တကယ်လက်တွေ့လုပ်တဲ့ဟာ grateful acknowledge of benefits or favors, especially to God. မ့ၢ်ဒၣ်လီၤတၢ်စံးဘျုးယွၤ, ဒီး acknowledgement ဆိုတာ အသိအမှတ်ပြုတာ, ဒီးမ့ၢ်ဝဲဒၣ် တၢ်အသိအမှတ်ပြုဖးဒိၣ်တခါ, မ့ၢ်ဝဲဒၣ် benefits of favors လၢပပလၢၢ်ဘၣ်လၢယွၤအတၢ်အဲၣ်ပှၤ whatever in whatever situation လၢတၢ်ဆၢကတီၢ်ဒ်လဲၣ်ဒ်လဲၣ်တကလုာ်မ့ၢ်ဂ့ၤ, ယွၤအဲၣ်ပှၤ, ဒီးအဝဲအံၤန့ၣ်မ့ၢ်ဝဲဒၣ် especially to God လီၤ. မ့ၢ်တၢ်စံးဘျုးကစၢ်ယွၤလီၤ. အဃိသတးလၢပတၢ်စံးဘျုးတဘျီဘၣ်တဘျီန့ၣ် နီၣ်ဂံၢ်တၢလၢပစံးဘျုးန့ၣ် ကဘၣ်မ့ၢ်ယွၤ. ဝံၤတနံၤန့ၣ် an expression of thanks, especially to God. ပတၢ်ပာ်ဖျါထီၣ်လီၤလီၤဆီဆီလၢယွၤအိၣ်ဒီးပှၤ, ယွၤဆှၢပှၤ. ဝံၤတနံၤအဝဲအံၤန့ၣ် public celebration in acknowledgement of divine favor and kindness. ဒ်သိးမ့ၢ်ကပတဲ ပဘါယွၤဝံၤ ပအိၣ်သကိးတၢ်န့ၣ် အဝဲအံၤန့ၣ် မ့ၢ်ဝဲဒၣ်ပှၤလၢအဟ့ၣ်မၤဘူၣ်မၤတီၢ်သ့ၣ်တဖၣ် ပာ်ဖျါထီၣ်ဝဲဒၣ် public acknowledgement ပကိးလၢကလၤဝါကျိာ်န့ၣ် public acknowledgement လၢပှၤအါဂၤအဂီၢ်, လၢပှၤအါဂၤပဒုးအီၣ်ဒုးအီတၢ်ဒီး မ့ၢ်ဝဲဒၣ် တၢ်စံးဘျုးအတံၢ်နီၢ်, ဒီးပှၤလၢအဟ့ၣ်တၢ်တဂၤန့ၣ် တမျီၣ်လ့ၣ်က့ၤတၢ်နီတမံၤဘၣ်. ပှၤလၢအဟ့ၣ်မၤဘူၣ်တၢ်တဂၤန့ၣ် တမျီၣ်လ့ၣ်က့ၤတၢ်နီတမံၤဘၣ်. ထံၣ်ဘၣ်ဝဲဒၣ် ဖဲတၢ်ကီတၢ်ခဲတၢ်ဃံတၢ်စ့ၤ ပှၤကအိၣ်ကီခဲအဂီၢ်န့ၣ် စံးဘျုးတၢ်ဒီးပှၤအီၣ်ဘၣ်ဒံးဒီးအသးခုဝဲ မ့ၢ်ဒၣ်တၢ်စံးဘျုးကစၢ်ယွၤလီၤ. ဒီးပကွၢ်က့ၤန့ၣ် အဝဲလါ October န့ၣ် လီၤလီၤဆီဆီန့ၣ်န့ၣ် USA နီၤ, USA ဒီး Canada ဖဲန့ၣ်ထံကီၢ်တနီၤနီၤန့ၣ် မၤဝဲဒၣ် Thanksgiving ဖးဒိၣ်လီၤ. မၤ Thanksgiving ဖးဒိၣ်န့ၣ် ယသကိးမုၣ်အီၤန့ၣ် အဝဲအိၣ်ဖဲန့ၣ်မး အဝဲအဲၣ်ဒိးကလၤဝါဒီး Thanksgiving တၢ်န့ၣ် ပှၤဘၣ်ဒိအီၣ် turkey မး တၢ်မနုၤဘၣ်ကီ ဆီကဆီ ဆီကဆီအညၣ်န့ၣ် ပှၤတဲကဖီလီၤဒီးဘဲဒိၣ်ဘၣ်, ယဲဒ်ယတအီၣ်ဘူးနီတဘျီ အဝဲတဲနမ့ၢ်ဟဲသးကဒိအီၣ်ယၤဒီး ပတအီၣ်ဘူးနီတဘျီဘၣ်, အဝဲပာ်ဝဲဒၣ်ဘီန့ၣ် ဖျါလီၤအဲၣ်ဒီး ပှၤပြၢအီၤဒံး, ပှၤပြၢအီၤမတၤပီန့ၣ် လီၤအဲၣ်ဒိၣ်လဲၣ်, အလွဲၢ်ဖိန့ၣ်ဘၣ်နီၤ, မတၤပီန့ၣ် ဘဲဒိၣ်လဲၣ် ကဖီဒိၣ်လဲၣ် ပှၤပြၢအီၤ, ဒီးပှၤမၤ Thanksgiving န့ၣ် အဝဲပာ်ဝဲဒၣ် ဆီကဆီန့ၣ် ပကွၢ်လၢဆီအကျါန့ၣ် အဒိၣ်ကတၢၢ် ဒီးအဒိၣ်ကတၢၢ် ဝံၤတဲဆီကဆီန့ၣ်န့ၣ် ဒ်သိးမ့ၢ်ကပတဲလီၤ အညၣ်ဖိန့ၣ်ကဖီ, ဒီးပှၤအီၣ်အီၤန့ၣ်န့ၣ် က့ၤဂံၢ်ဘါ, ဒီးပှၤအီၣ်အီၤန့ၣ်န့ၣ် အန့ၣ်ဘၣ်နီၤ ပှၤကိးဂၤဒဲးအီၣ်သ့, ဒ်သိးပဝဲသ့ၣ်စိၤ ခဲအံၤစိၤထီၣ်ညါစိၤ ပတဘၣ်အီၣ်ဘၣ်ဒ်န့ၣ်စ့ၢ်ကီးနီၤ, ပှၤကိးဂၤဒဲးအီၣ်သ့ဒီး ပှၤမၤအီၣ်ဖးဒိၣ်ဒိၣ်ကံ, ခီပညီန့ၣ် တၢ်စံးဘျုးစံးဖှိၣ်ဒိၣ်ဒိၣ်အါအါ ပာ်ဖျါထီၣ်တၢ်ပနီၣ်ဝဲ အတၢ်ပနီၣ်ဖိဒုးအိၣ်အါမးဘၣ်နီၤ, ဒီးဖဲန့ၣ်န့ၣ် မၤဝဲဒၣ် လီၤဆီဒၣ်တၢ်လၢလါ October န့ၣ်ဘၣ်နီၤ, မၤဝဲဒၣ်ဒီး November တနီၤနီၤန့ၣ် United States ယဲ Canada ယဲ Saint ယဲ Lucia ယဲ Libya ယဲဘၣ်နီၤ အဝဲသ့ၣ်မၤဝဲဒၣ် အဝဲအံၤန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်စံးဘျုးစံးဖှိၣ်ဒီး အဝဲအိၣ်ဒီး history လၢအတၢ်မၤနၢၤတဆီဘၣ်တဆီဒီး တၢ်မၤသကိးတၢ် ဒီးအဝဲန့ၣ် အဃိသတးန့ၣ် ယသကိးမုၣ်တဂၤန့ၣ် အဝဲလဲၤအိၣ်ဝဲဒၣ်ယံာ်ထီၣ်လံ အနံၣ် 20 ဒီးတဲဝဲဒၣ်ဒ်လဲၣ်, ကိးနံၤကိးနံၤမ့ၢ်အီၣ်ဆီကဆီတကဲလၢၤဘၣ်, အီၣ်ဒၣ်တမီခံမီဒီးတ့ၢ်လီၤဘၣ်, အီၣ်တမီခံမီဒီးတ့ၢ်လီၤ, ထွံၣ်ဒီးအီၣ်တကဲလဲၣ်. ဒီးသးဆိကမိၣ်ဒ်လဲၣ် စးထီၣ်လၢအပူၤကွံာ်သၢနံၣ်န့ၣ် ပထံကီၢ်တၢ်မၤအသးဒ်န့ၣ်, သးဆိကမိၣ်သးထံၣ်မှံက့ၤ လၢပထီၣ်လံာ်စီဆှံကၠိအခါန့ၣ် ပမ့ၢ်လဲၤပှ့ၤအီၣ်ဆီညၣ်တကိၢ်လိာ်န့ၣ် တၢ်ပအီၣ်ပဲဟ့ကီနံၣ်ဒီး အီၣ်တကဲအီၣ်တကီ, အီၣ်ပဲဟ့ကီနံၣ် မ့ၢ်လဲၤပှ့ၤဆီညၣ်တကိၢ်လိာ်လီၤ. ပပာ်လီၤပမဲာ်ညါ, ဒီးဖဲန့ၣ်ပလဲၤပှ့ၤ မ့ၢ်ခွါယွဲၢ်မ့ၢ်နီၤ ပသ့သ့သ့ဝဲပပာ်လီၤ, ဘျီအဝဲသ့ၣ်အီၤန့ၣ် အိၣ်လၢ ရှမ်းပြည်နယ် ဆို ဟဲစိာ်ဝဲဒၣ် စံၣ်တိၢ်ဖူ ပာ်လီၤ, ဝဲပအိၣ်ဖဲအံၤစိ ပလဲၤစိာ်ညၣ်အူကၠီၣ် ပပာ်လီၤ, ဆီန့ၣ်အိၣ်တလိၣ်လီၤ, နဒွးကွၢ်ပကဝီၤဖဲန့ၣ်န့ၣ် အဂၤ 10 န့ၣ် ဆီဖိတကိၢ်လိာ်လီၤ. အဝဲန့ၣ်ဒ်မ့ၢ်န့ၣ် နးတခံသၢဘါယွၤဝံၤ အၤမ့ၣ်တဘျီဃီန့ၣ် ဆူရှဲန့ၣ် လဲၤဖှိၣ်လၢဆီတကိၢ်လိာ်န့ၣ် ခဲလၢာ်လီၤ. In Jesus' name တဘျီဃီန့ၣ်န့ၣ် အၤမ့ၣ်န့ၣ် ဆူလဲၤတူၢ်လီၤ. နဖံးထဲယါဖံးထဲဘီ အဃံဒၣ်လဲာ်န့ၣ် ပှၤလၢအီၣ်ဘူးဆီအန့ၣ် အကံၣ်ဒူၣ်သ့ၣ်ညါဘၣ် အဃံအကိၢ်လိာ်ခါန့ၣ် အံၤအီၤမုၢ်အံၤ ငါအိၣ်လၢတဖဲၣ်ပံကဲအီၤအံၤ, ဘျီန့ၣ် ပှၤလၢအမဲာ်ဂ့ၤဖးညါန့ၣ် အံၤဝဲအဃံအဃံဝဲန့ၣ် အကိညါဆူၣ်ဝဲလဲၤဆီအ့နကွၢ်န့ၣ် နလဲၤဒီးအီၣ် နလဲၤဒီးတၢ်မံညီဒီးတၢ်မံညီတအိၣ်တၢ်ဆၢလၢာ်အံၤမး, ပမၤစၢ်ကကွၢ်ပဒီးတၢ်မံညီတၢ်မံညီဒီးတအိၣ် ပအ့ၣ်တၢ်အဆၢလၢာ်ခဲလၢာ်, တၢ်ညံၣ်ညါတၢ်ဝဲန့ၣ် တကီၢ်မုၢ်တဲဝဲဒၣ်, တၢ်ထံၣ်မှံဘီအီၤတကိးဆီတကိးလိၤန့ၣ်ဘီ, ငါတငဲၢ်ဆ့န့ၣ် ငါတဒံယါဒဲး တၢ်တ့ၢ်နီၣ်ပှၤ တၢ်တ့ၢ်နီၣ်ပှၤဒိၣ်မးဒီး, အီၣ်တ့ၢ်လီၤ, အီၣ်တ့ၢ်လီၤ ယတဲဟဲ နတ့ၢ်နီၣ်ယၤဒ်လဲၣ် ယဲယတအီၣ်တ့ၢ်လီၤဒ်န့ၣ်လၢၤဘၣ်န့ၣ် ယတဲယစးအီၤမးနီၤ, တ့ၢ်လီၤ, ဘျီန့ၣ် ထွံၣ်ဆၢအီၣ်တကဲအီၣ်တကီ တၢ်မံညီအီၣ်တကဲအီၣ်တကီလၢၤဘၣ် တၢ်ဒီတၢ်တခါအံၤန့ၣ် နမၤတဘျီတဘျီန့ၣ် လၢာ်ဝဲဒၣ် ဆူ dollar လၢအကထိဘျဲၣ်န့ၣ် လၢကီၢ်ပယီၤစိၤ စ့ကန့ၢ်ထဲလဲၣ်, တၢ်ဒွးဒ်န့ၣ်, ဘျီအဝဲမၤစၢၤဝဲဒၣ်လၢယိၤ လၢ ရှမ်းပြည်နယ် တခီလၢပှၤဘၣ်ကီဘၣ်ခဲန့ၣ် ကအီၣ်ဝဲဒၣ် turkey ဝဲန့ၣ် မၤပှဲၤဘ့ၣ်ပှဲၤဘ့ၣ်စါန့ၣ် မၤဝဲဒ်န့ၣ်, ဘၣ်ဆၣ်သနာ်က့န့ၣ် တၢ်ဝၤတဲသး အဝဲအံၤန့ၣ်မ့ၢ်ဝဲဒၣ် တမ့ၢ်ဝဲ religious culture ဘၣ်, တမ့ၢ်ဝဲဒၣ် တၢ်ဘူၣ်တၢ်ဘါအတၢ်ဆဲးတၢ်လၤဘၣ်, မ့ၢ်ဝဲဒၣ်တၢ်ပနီၣ်လၢ တၢ်ဟ့ၣ်ဆၢက့ၤစံးဘျုးကစၢ်ယွၤလၢ တၢ်ကွဲတံၤကွဲသကိးဒီး ဒိအီၣ်ဒိအီၣ်အတၢ်ဝၤအတၢ်တဲပျးသးဒ်န့ၣ်, ဒီးတနံၤညါအံၤန့ၣ် တၢ်ဘၣ်မၤက့ၤ ဘၣ်ဆၣ်ဒ်သိး ပှၤသုတစူးကွံာ်တဂ့ၤအဂီၢ်န့ၣ် တၢ်မၤစှၤလီၤတစဲး အဃိသတးန့ၣ် တၢ်စံးဘျုးစံးဖှိၣ်န့ၣ် မ့ၢ်ဝဲဒၣ် an expression of gratitude, တၢ်လၢ gratitude ဒီး thanks န့ၣ် လီၤဆီလိာ်သးတစဲး, gratitude အီၤန့ၣ် ဟဲလၢသူၣ်လၢသး, thanks ကီးန့ၣ်န့ၣ် ပတဲအီၤလၢပကိာ်ပူၤထးခိၣ်သ့, အခီပညီန့ၣ် ပှၤဟ့ၣ်ပှၤတၢ်ဟ့ၣ်ကနၢၤ ပတဲတၢ်ဘျုးဒိၣ်မးလီၤ, အဝဲန့ၣ်တမ့ၢ်ဟဲလၢသူၣ်လၢသးဘၣ် လၢထးခိၣ် ပခံစားဘၣ်သ့နီၤ, ပပလၢၢ်ဘၣ်သ့, thanks တၢ်ဘျုးဒိၣ်မးလီၤန့ၣ် တၢ်ဘျုးဒိၣ်မးလီၤန့ၣ် အဝဲန့ၣ်န့ၣ် မ့ၢ်ဒၣ်လီၤ တၢ်ဟဲလၢထးခိၣ်သ့, တနီၤနီၤဒုးကဟဲသူၣ်သးဘၣ်ဆၣ်န့ၣ် အတၢ်အိၣ်သးမ့ၢ်နီၤ situation အတၢ်အိၣ်သးန့ၣ် တဒ်သိးဘၣ် မ့ၢ်ဒၣ်အါတက့ၢ်န့ၣ် ဟဲလၢ verbal ထးခိၣ် မ့မ့ၢ်လၢ gratitude န့ၣ် တုၤမ့ၢ်ကလၤဝါအလံာ် ပမ့ၢ်ကွဲး gratitude န့ၣ် အဝဲန့ၣ် ဟဲလၢသူၣ်လၢသး ဟဲလၢသူၣ်လၢသး, ဒီး thanks နာ်က့ ဟဲလၢသူၣ်လၢသး ဘၣ်ဆၣ်သနာ်က့န့ၣ် အတယၢၢ်တဃၢထဲသိး gratitude ဘၣ်. အဃိသတး thanksgiving န့ၣ် ကဘၣ်မ့ၢ်ဝဲဒၣ် an expression of gratitude ပြီးတော့ a virtue that resonates deeply in spiritual teaching န့ၣ် ကဘၣ်မ့ၢ်ဝဲဒၣ်လၢ နီၢ်သးအတၢ်သိၣ်လိပှၤတခါန့ၣ် တဘၣ်မ့ၢ်လၢတၢ်ဖျါလၢခိတခါန့ၣ်ဘၣ်, ကဘၣ်မ့ၢ်လၢနီၢ်သး အခီပညီန့ၣ် spiritual လၢ ပမၤလိလံာ်စီဆှံ ဒီးပသ့ၣ်ညါအီၤ ပနာ်အီၤလ့ၤတူၢ်လ့ၤတီၤ ဒီးကဘၣ်မ့ၢ်တၢ်ဟဲလၢ spiritual teachings across faiths, various faiths လၢတၢ်နာ်နီၢ်နီၢ်, ပြီးတော့ gratitude is not merely a conscious acknowledgement of blessing ဒ်သိးမ့ၢ်ကယတဲလီၤ တၢ်လၢ gratitude အတမ့ၢ်ဝဲဒၣ်တၢ်ယိယိဖိလၢ ပဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤယိယိဖိဘၣ်. ပ့ၤလၢတၢ်ဟဲလၢသူၣ်လၢသး, ဒီးတကးဒံးဘၣ် မ့မ့ၢ်တၢ်ဟဲလၢသူၣ်လၢသးန့ၣ်န့ၣ် ဖဲနမၤတၢ်စံးဘျုးအဆၢကတီၢ်န့ၣ် တမ့ၢ်ထဲနဒီအီၣ်နဒီအီတခါဘၣ်. နကဘၣ်မၤစ့ၢ်ကီးတၢ်လၢအလိၣ်ဖဲလဲၣ်န့ၣ် မ့ၢ်လၢတၢ်ဟဲလၢသူၣ်လၢသးအဃိသတးန့ၣ် သးမုၢ်စီဆှံကကတိၤတၢ်ဒီးနၤ အဃိသတးယတဲမ့ၢ်အိၣ်ယဖိခွါ လၢဖိသၣ်လံၤလံၤ ယမၤလိအီၤဒ်သိးမ့ၢ်ကယတဲအဖုဒီးအဖံသ့ၣ်တဖၣ်ကသ့ၣ်ညါအဂီၢ်, ယမၤလိအီၤလၢအဝဲအ birthday စိၤ ယမၤယံာ်လၢ အတၢ်အိၣ်ဖျဲၣ်ဆၢက့ၤန့ၣ် ကမျၢၢ်လ့ၣ်ဝဲတၢ်ဟ့ၣ်အဃိသတးန့ၣ် ယကွဲန့ၢ်ဖံသးပှၢ်ယဲမး အနီၢ်နီၢ်န့ၣ်န့ၣ် ပမ့ၢ်ဒွးကွၢ်လၢ child psychology ယါန့ၣ် တ fair ဘၣ်မးနီၤ, ဝဲပမၤလၢပှၤသးပှၢ်အတၢ်ထံၣ်မး အဝဲသ့ၣ်ဖိသၣ်စိၤဒီး ပှၤမၤညီနုၢ်စိၤ ပှၤအဲၣ်ဒိးကွဲန့ၢ်အတမူအတကိး, ဒီးတကိးသ့ၣ်တဖၣ်ဟဲဟ့ၣ်တၢ်ဟ့ၣ်ဒီးအသးခုဘၣ် ယဲယမၤန့ၢ်လၢအိၣ်ဖျဲၣ်ထီၣ်လံၤလံၤန့ၣ် ယမၤဒ်လဲၣ် ယသရၣ်မုၣ်ဖးဒိၣ် Doctor Anna မ့ၢ်စ့ဖး ယလဲၤအိၣ်ဒီးသိၣ်လိပှၤမးနီၤ, အဝဲယမၤန့ၢ်အီၤဒ်လဲၣ်စိၤဒီး အဝဲအတၢ်အိၣ်ဖျဲၣ်ဆၢက့ၤန့ၣ် ယကွဲန့ၢ်အီၤဖံသးပှၢ်ယဲန့ၣ် အခဲဖံသးပှၢ်ယဲန့ၣ် အိၣ်တ့ၢ်ယၤတဂၤခံဂၤလီၤ သံတဘျုးဂၤလံ ယမိၢ်ပာ်အီၤလီၤ, အဝဲသ့ၣ် ဖှိၣ်လီၤအစုဟဲဘါန့ၢ်အီၤတၢ်မး မၤန့ၢ်အီၤလံာ်ဒၢတဂၤတဖျၢၣ်တဖျၢၣ် မၤန့ၢ်အီၤထိၣ်ဒံၣ်ဒံၣ်တဂၤ တစၢၤ ဒီးမၤန့ၢ်အီၤဃုသး အဝဲသ့ၣ်သးခုရၣ်ဒီးအဝဲဆၢဂ့ၤဆၢဝါ, ဒီးယဖိခွါန့ၣ် ပှၤ birthday မ့ၢ်ဘၣ်န့ၣ် ကဘၣ်လဲၤဟ့ၣ်ဝဲတၢ်ဟ့ၣ်န့ၣ် တသ့ၣ်ညါဝဲအီၤ, တသ့ၣ်ညါအီၤ ဆှၢဖိဒံဖိသၣ်လၢအကျဲကပူၤတက့ၢ် တုၤအဒိၣ်ထီၣ်ဒီးတဟးဖးဘၣ် တသ့ၣ်ညါဝဲဘၣ်, အသကိးအ birthday န့ၣ် ကဘၣ်လဲၤန့ၣ် ကဘၣ်လဲၤဟ့ၣ်တၢ်ဟ့ၣ်တသ့ၣ်ညါ, အပၢ်ဘၣ်တဲအီၤ ဖိခွါ, နသကိးအ birthday န့ၣ် နဘၣ်လဲၤဟ့ၣ်တၢ်ဟ့ၣ်, အဝဲတဲတလိၣ်ဘၣ်န့ၣ်ဒီး အပၢ်တၢ်တဲအီၤဟဲန့ၣ် စိာ်ဆှၢမကောင်းလိုက်တာ, နစိာ်ဆှၢတဂ့ၤဘၣ်. ဘၣ်ဆၣ်ယတဲအီၤ, တလိၣ်လၢအ birthday အနံၤမးနဟ့ၣ်ဘၣ်, အဂၤအနံၤနဟ့ၣ်သ့လီၤ. ယတဲပျးအီၤ, ဒီးယမၤလိအီၤဒ်န့ၣ်မ့ၢ်နီၤ, မၤလိအီၤဒ်န့ၣ် ဆိုတော့ အဝဲအ birthday မ့ၢ်ဘၣ်န့ၣ်, တဲဝဲ, တနံၤညါအံၤန့ၣ် ဖီၣ်ဝဲအစုဘူးဖိမ့ၢ်နီၤ, ပကဘါန့ၢ်အီၤတၢ်စိ ဖီၣ်ဝဲအစုဘူး, တနံၤညါအံၤန့ၣ် တၢ်မၤဘူၣ်န့ၢ်ထံအံၤလီၤ, ဒီးအဝဲန့ၣ်ပကဟ့ၣ်အဖံပှဲၤဂၤလဲၣ်. တနံၤညါအံၤ, ဒီးတနံၤညါမ့ၢ် ယကဟ့ၣ်အဖံပှဲၤဂၤလဲၣ်. အဝဲသ့ၣ်ညါဝဲဒ်န့ၣ်လီၤ. ဆိုတော့ အဝဲအ birthday မ့ၢ်ဘၣ်န့ၣ်, ဘၣ်ဟ့ၣ်ပှၤလၢအလိၤ ယမၤယူၤအီၤဒ်န့ၣ်, ဒီးပကွဲးဒၣ်လီၤ သရၣ်တဂၤခံဂၤ, မ့မ့ၢ်သရၣ်တဂၤခံဂၤန့ၣ် ပအီၣ်သကိးလၢဟံၣ်ဖိဃီဖိတၢ်စံးဘျုးစံးဖှိၣ်, တၢ်အနီၢ်အသံအီၤန့ၣ်လၢ ဖးဟ့ၣ်တၢ်ဒီး အဝဲတိၢ်နီၣ်ဝဲတၢ်ဝဲန့ၣ်ဒီး အ birthday မ့ၢ်သးဘၣ်န့ၣ် ဘၣ်ဟ့ၣ်ဝဲ အဖံမတၤလဲၣ်န့ၣ် အဝဲဒွးဝဲတဂၤတဂၤတဂၤ ဖံသးပှၢ်မတၤလဲၣ်. မ့တမ့ၢ်ဒီး ပလဲၤမၤလၢပှၤအိၣ်လၢကျဲ, ကျဲကပၤတဂၤတဂၤဒ်န့ၣ်, မၤဒ်န့ၣ်, ဒီးအဝဲသ့ၣ်ညါဝဲဒၣ်, သ့ၣ်ညါဝဲအဝဲန့ၣ်ဒီး အတၢ်အိၣ်ဖျဲၣ်ဆၢက့ၤမံသးဘၣ်အံၤန့ၣ် အိၣ်ဒီးအတၢ်ရဲၣ်တၢ်ကျဲၤလၢကမၤဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် an expression of gratitude, မ့ၢ်တၢ်ဟဲလၢသူၣ်လၢသးလၢ တၢ်ဆၢဒိးန့ၢ်က့ၤတအိၣ်ဘၣ်. အဃိ ယအဲၣ်ဒိးလၢပဝဲသ့ၣ် ပှၤခရံာ်ဖိသ့ၣ်တဖၣ်န့ၣ် ပကမၤဘၣ်လိာ်က့ၤတၢ်သ့ၣ်တဖၣ်န့ၣ် တသ့ဖဲအသ့မ့ၢ်နီၤ, တမ့ၢ်လၢ အိၣ် ပမၤ ပြောင်းပြန်လှန် အီၤခဲလၢာ်မ့ၢ် ပမၤ ဒ်န့ၣ်ဘၣ်, ပမၤခိၣ်ခံခိၣ်လာ်တၢ်ဘၣ်, ပကမၤက့ၤလၢတၢ်အနီၢ်အသံကယီကယီဖိ, ဒီးအဝဲန့ၣ်န့ၣ် ကမ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤ ဒီးလၢသုဂီၢ်လီၤ. ကဲ, ပကွၢ်က့ၤ တၢ်လၢတၢ်စံးဘျုးစံးဖှိၣ်န့ၣ် ကြၢးအိၣ်ဧါ, ကြၢးအိၣ် မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်ပူၤ, ဘၣ်မနုၤလဲၣ်န့ၣ်န့ၣ် the story of the 10 lepers, ပှၤလိၤတဂ့ၤ အဂၤ 10, ယ့ၣ်ၡူးခရံာ်ထံၣ်အီၤဒီး လိၤတဂ့ၤဒီး ဒ်သိးသုကဘျါအဂီၢ်န့ၣ် လဲၤဆူ ပီၣ်လဲၣ် ဒီးလဲၤစူၢ်လီၤသုသး, လဲၤလူၤထံဒီး ပကတဲခဲအံၤန့ၣ်, ဒီးဘျါက့ၤလီၤ. ဘျါက့ၤဒီးဟဲက့ၤဆူကစၢ်ခရံာ်အိၣ်ထဲတဂၤလီၤ. ဒီးကစၢ်ယ့ၣ်ၡူးခရံာ်သံကွၢ်ဒ်လဲၣ်, ပှၤအဂၤခွံဂၤန့ၣ်အိၣ်ဖဲလဲၣ်. အဝဲန့ၣ်န့ၣ်ပာ်ဖျါထီၣ်ဝဲဒၣ် တၢ်စံးဘျုးစံးဖှိၣ်န့ၣ် ကစၢ်ခရံာ်လၢပနာ်အီၤတဂၤအံၤစ့ၢ်ကီး အဲၣ်ဒိးလၢပစံးဘျုးတၢ်, ပကဘၣ်စံးဘျုးတၢ်. ဒီးပှၤဟဲက့ၤထဲတဂၤဒီးသံကွၢ် ပှၤဂၤခွံဂၤန့ၣ်လဲၤဖဲလဲၣ်. အဃိသတးန့ၣ် တၢ်စံးဘျုးစံးဖှိၣ်န့ၣ် မ့ၢ်ဝဲဒၣ် Jesus encounters 10 lepers who beg him for mercy and healing. ဘၣ်တၢ်ဆါအၢဒီးဃ့ကညး who beg him, ဃ့ကညးဝဲကစၢ်ယ့ၣ်ၡူး, မၤဘျါပှၤတက့ၢ်, မၤဘျါပှၤတက့ၢ်. ဒီးတုၤမ့ၢ်ကစၢ်ခရံာ်ယ့ၣ်ၡူးမၤဘျါအီၤဝံၤအီၤန့ၣ် အဝဲသ့ၣ်သးပ့ၤနီၣ်ဝဲဒၣ် ကစၢ်ယ့ၣ်ၡူးအဘျုး တၢ်ဘျုးတၢ်ဖှိၣ်န့ၣ် ပတဂ့ၤသးပ့ၤနီၣ်အီၤဘၣ်. ကစၢ်ယ့ၣ်ၡူးအဲၣ်ဒိးဝဲလၢပကစံးဘျုးတၢ်, ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအစံးဘျုးအီၤ, come back to express thankfulness to Jesus Christ. ပကဘၣ်ဟဲက့ၤဆူအဂီၢ်ထံးစံးဘျုးအီၤ, ပစံးဘျုးအီၤတလၢာ်ဘၣ်. စးထီၣ်ဖဲ COVID ဝံၤအလီၢ်ခံန့ၣ် ယမ့ၢ်စံးဘျုးကစၢ်ယွၤအကျါန့ၣ် ယစံးဘျုးလၢပသးဘၣ် oxygen လၢပတဟ့ၣ်ဘၣ်အပှ့ၤဘၣ်. တစံးဘျုးလၢအပူၤကွံာ်န့ၣ် ယတဲနီတကီၢ်လီၤ. တစံးဘျုးလၢပသးဘၣ်ကလံၤဆှံနီတခီၣ်ဘၣ်. မ့ၢ်ကပတဲပတၢ်စံးဘျုးန့ၣ် birthday ပတၢ်စံးဘျုးန့ၣ် တၢ်ဖျီပှဲၤထီၣ် ပတၢ်စံးဘျုးန့ၣ် မ့ၢ်ဝဲဒၣ် birth န့ၣ်မ့ၢ် ထီၣ်ဆံသီဃီသီ, ပတစံးဘျုးကစၢ်ယွၤလၢပတၢ်ထုကဖၣ်ဒၣ်ဝဲ ပဝဲလၢဟံၣ်ပူၤဃီပူၤန့ၣ် ပတစံးဘျုးကစၢ်ယွၤလၢပသးဘၣ် oxygen, COVID ဘၣ်မၤဟါကၢမးအီၤ ကစၢ်ဧၢ ပျၢ်တၢ်ကမၣ် oxygen ပလဲၤပှ့ၤဘၣ်အပှ့ၤဒိၣ်ဒိၣ်မး, နပှ့ၤဒီးတန့ၢ်, ပတစံးဘျုးကစၢ်ယွၤနီတဘျီဘၣ်. အဃိသတးန့ၣ် ပမ့ၢ်ဂံၢ်ထီၣ်ဒွးထီၣ် ပတၢ်အိၣ်မူတသီဘၣ်တသီ တသီဘၣ်တသီ ပတၢ်စံး ပ ပကြၢးစံးဘျုးကစၢ်ယွၤအိၣ်အါမး. အဃိသတးန့ၣ် ပဝဲဒီပုၢ်ဝဲၢ်လၢတနံၤညါအံၤ ပမၤလိသကိးတၢ်မ့ၢ်နီၤ, ပဟ့ၣ်ခီဟ့ၣ်နီၤသကိးတၢ်န့ၣ် တၢ်လၢပတစံးဘျုးကစၢ်ယွၤ, ပမ့ၢ်မံန့ၣ် တီၣ်ထီၣ်စုဖိလၢခိၣ်လိၤဒီး သ့ၣ်နီၣ်က့ၤတခါဘၣ်တခါ, မ့ၢ်ကယတဲအဘူးကတၢၢ်န့ၣ် oxygen လၢပသးဘၣ် ကလံၤခီလီန့ၣ် ပတဟ့ၣ်ဘၣ်အပှ့ၤဘၣ်. ပစံးဘျုးကီးကစၢ်အီၤဧါ, ဒီးတၢ်အဂၤမနုၤအိၣ်ဒ်လဲၣ် လၢပတစံးဘျုးကစၢ်. အဝဲန့ၣ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပသး လၢတၢ်စံးဘျုးစံးဖှိၣ်, ပမၤလိသကိးတၢ်စံးဘျုးစံးဖှိၣ်အခိၣ်တီန့ၣ်လီၤ. ဒီးပကွၢ်ဖဲ 3 မိၤၡ့အဆၢဒိၣ် 22 အဆၢဖိ 29 စ့ၢ်ကီးန့ၣ်န့ၣ် ပာ်ဖျါထီၣ်ဝဲတၢ်မနုၤလဲၣ်. When you sacrifice a thanksgiving offering to God, do it right, so it will be acceptable. တၢ်စံးဘျုးစံးဖှိၣ်ခဲလၢာ်န့ၣ် လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ် တၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါ အတၢ်လုၢ်တၢ်ပာ်ခဲလၢာ်န့ၣ် ယွၤတတူၢ်လိာ်အီၤဘၣ်. ဘၣ်မနုၤလဲၣ် ကဘၣ်မ့ၢ်ဝဲဒၣ် do it right, ကဘၣ်မ့ၢ်တၢ်မ့ၢ်တၢ်တီအပူၤ, ကဘၣ်မ့ၢ်ဝဲဒၣ်လၢတၢ်အနီၢ်အသံး, အဝဲန့ၣ်မး so it will be acceptable. လံာ်စီဆှံတဆၢအံၤန့ၣ် အခီပညီယိာ်ဒိၣ်မး, အဝဲန့ၣ်မးဒီး ယွၤကတူၢ်လိာ်အီၤ, ကမ့ၢ်ဝဲတၢ်လုၢ်စီဆှံ. ပဖးအီၤယိယိဒ်န့ၣ်န့ၣ် တနၢ်ပၢၢ်, ကွၢ်က့ၤလၢထူဂ့ၢ်ယွၤကျိၤတကပၤန့ၣ်န့ၣ် ပာ်ဖျါထီၣ်ဝဲဒၣ် do it right, so it will be acceptable. မၤအီၤလၢကျဲလၢအဘၣ်, အဝဲန့ၣ်မး ကမ့ၢ်ဝဲဒၣ်တၢ်လုၢ်လၢယွၤတူၢ်လိာ်အီၤ. အဃိသတးန့ၣ် တၢ်စံးဘျုးစံးဖှိၣ်န့ၣ် လၢခံကတၢၢ်န့ၣ် အိၣ်ဒုးအိၣ်အါမးလီၤ. ဘၣ်ဆၣ်သနာ်က့န့ၣ် ယနာ်လၢအနီၢ်အသံးလၢပတဲသကိးသ့ၣ်တဖၣ်အံၤမ့ၢ်နီၤ, တၢ်စံးဘျုးစံးဖှိၣ်န့ၣ် တနီၤနီၤန့ၣ် verbal မ့ၢ်ဒၣ်လၢထးခိၣ်လီၤ. ဒီးတနီၤနီၤန့ၣ် heartfelt တၢ်ဟဲလၢသူၣ်လၢသး, ဒီး and active ပာ်ဃုာ်ဒီးတၢ်ဘူၣ်အီၣ်ဘူၣ်အီ တၢ်ဒုးအီၣ်ဒုးအီလၢပမၤန့ၢ်, ပမၤမ့ၢ်န့ၢ်န့ၣ် ပဘၣ်မၤလီၤ. ပမၤမ့ၢ်တန့ၢ်ဒီး တလိၣ်လၢပမၤဘၣ်, ပစံးဘျုးသကိး, အဝဲန့ၣ်န့ၣ် တၢ်လၢပကဘၣ်သ့ၣ်နီၣ်ထီၣ်န့ၣ်လီၤ. Verbal ပှၤမ့ၢ်ဟ့ၣ်ပှၤတၢ် ပစံးဘျုးလၢပထးခိၣ် ပကဘၣ်စံးဘျုး, heartfelt thanks ဟဲလၢသူၣ်လၢသး, and active, active စံးတၢ်န့ၣ် ဒီတနံၤညါ ပမ့ၢ်တဲလၢပဘၣ်ကီဘၣ်ခဲထဲလဲၣ်ထဲလဲၣ်သနာ်က့န့ၣ် ပဒွးကွၢ်လၢခဲပမ့ၢ်လဲၤအီၣ်မ့ၤတဘှဲန့ၣ် လၢကျဲမုၢ်န့ၣ် ပှၤကိးနၤဘၣ် ထမင်းအဝစား န့ၣ်ထဲလဲၣ် 8000, ပအီၣ်မ့ၤဂီၤမဆါဟါခီ 8000 တဘၣ်ဒွးဒီး ဒွးဒီး 5000 5000 လီၤ. 15,000 တသီန့ၣ် လၢစ့ပယီၤ, ဒီးတနံၣ်န့ၣ် ပအီၣ်မ့ၤန့ၣ် လၢာ်ထဲလဲၣ်. ဒီးဖဲပတၢ်ဘၣ်ဘျုးဘၣ်ကီဘၣ်ခဲအကျါဒၣ်လဲာ် ပှၤမၤဘူၣ်မၤတီၢ်ပှၤလၢတၢ်ဆိၣ်ဂ့ၤအကျါန့ၣ် ပအီၣ်မ့ၤဝဲန့ၣ် တမီ တသီ တလါ တနံၣ် လၢာ်ဆံးအါလဲၣ်. ပမ့ၢ်ဒွးကွၢ်ဒီး နကထံၣ်လၢနကဘၣ်စံးဘျုးကစၢ်ယွၤ, လၢနကဘၣ်မၤဘျုးမတၤလဲၣ်, နကပလၢၢ်ဘၣ်ယွၤအတၢ်အဲၣ်, verbally နကစံးဘျုးအီၤလၢနထးခိၣ်, heartfelt thanks နကစံးဘျုးအီၤလၢနသး, and active တမ့ၢ်ထဲထးခိၣ်ဘၣ်, တမ့ၢ်ထဲသးဘၣ်, လၢတၢ်ဆိၣ်ဂ့ၤလၢနပာ်အီၤ နကစံးဘျုး actively ဃုာ်ဒီးတၢ်မၤဘူၣ်မၤတီၢ်န့ၣ်လီၤ. အဃိသတးန့ၣ်ဒီး 3 မိၤၡ့ 22:29 စ့ၢ်ကီးပာ်ဖျါထီၣ်န့ၢ်ပှၤန့ၣ်လီၤ. ဒ်သိးမ့ၢ်ကပတဲလီၤ အခီပညီယိာ်ဒိၣ်မး do it right, thanksgiving offering to God, do it right so it will be acceptable. မၤအီၤလၢတၢ်အနီၢ်အသံးအပူၤ, မၤအီၤလၢကျဲလၢအဘၣ်, အဝဲန့ၣ်ဒီး တၢ်လုၢ်စီဆှံ တၢ်စံးဘျုးစံးဖှိၣ်ဝဲအံၤ ကဘၣ်တၢ်တူၢ်လိာ်အီၤန့ၣ်လီၤ. ယနာ်လၢပဝဲသ့ၣ်လၢဆၢကတီၢ်စှၤကအိၣ်အပူၤ, လၢနံၣ်သီလါသီ 2025 အပူၤန့ၣ် ပမၤလိသကိး ဘၣ်ဃးဒီးတၢ်စံးဘျုးစံးဖှိၣ် ဒီးတၢ်မၤအသးလၢပဝဲသ့ၣ် ပှၤခရံာ်ဖိသ့ၣ်တဖၣ် အကျါကဒဲကဒဲ, ဒီးပသ့ၣ်ညါလီၤ, ပဝဲကိးဂၤဒဲးပသ့ၣ်ညါလီၤ. ပသ့ၣ်ညါအဃိသတးန့ၣ် ပတၢ်စံးဘျုးစံးဖှိၣ်ကစၢ်ယွၤလၢဆှၢဃီၤပှၤလၢ 2024 လၢပလဲၤခီဖျိ မုၢ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ ပဟဲလဲၤခီဖျိဝံၤလံ, ဒီးအဝဲန့ၣ်န့ၣ် ပကပာ်တ့ၢ်ကွံာ်အီၤ, ဒီးပကလဲၤဆူ 2025, ဃုာ်ဒီးတၢ်စံးဘျုးစံးဖှိၣ်လၢအမ့ၢ်တၢ်စံးဘျုးစံးဖှိၣ်အနီၢ်အသံး, ဒီးတၢ်လၢပဂ့ၤမၤန့ၣ် ပကမၤအီၤ, တၢ်လၢပတဂ့ၤမၤသ့ၣ်တဖၣ်န့ၣ် ပကမၤစှၤလီၤအီၤ, ဒီးပကအိၣ်ဒီး vow thanksgiving, ပကအိၣ်ဒီးတၢ်အၢၣ်လီၤအီလီၤတၢ်ဒီးပတၢ်အိၣ်ဖှိၣ်, တၢ်အၢၣ်လီၤအီလီၤတၢ်ဒ်ပမ့ၢ်ပှၤခရံာ်ဖိတဂၤအသိး, ပတၢ်အၢၣ်လီၤအီလီၤတၢ်ဒီးပဟံၣ်ဖိဃီဖိ, ပတၢ်အၢၣ်လီၤအီလီၤတၢ်အဒိၣ်ကတၢၢ်ဒီးယွၤ vow, ဒီးအဝဲန့ၣ်န့ၣ် ပကလူၤထွဲမၤထွဲအီၤအသ့ကတၢၢ်, ဒီး wave thanksgiving, ပတၢ်အိၣ်မူထီၣ်မ့ၢ်ဂ့ၤ လီၤမ့ၢ်ဂ့ၤ, ပတၢ်အိၣ်မူဒ်လဲၣ်ဂ့ၤဒ်လဲၣ်မ့ၢ်ဂ့ၤ, ပကသဂၢၢ်အီၤ, waving န့ၣ် တၢ်လၢ wave န့ၣ် အခီပညီအိၣ်အါကံလီၤနီၤ, waving စ့ၢ်ကီးန့ၣ် အဝဲန့ၣ် ပမၤပစုဒ်န့ၣ် ပကိးလၢ waving လီၤနီၤ, ပကသဂၢၢ်အီၤ ဃုာ်ဒီးတၢ်စံးဘျုးကစၢ်ယွၤ, ဒီးပကမ့ၢ်စ့ၢ်ကီးန့ၣ် peace, thanksgiving, peace န့ၣ် မ့ၢ်ကပတဲအိၣ်ခံကလုာ် ပကမၤအီၤတသ့ဖဲအသ့လၢပထံလီၢ်ကီၢ်ပူၤ, ဖဲပအိၣ်မူသးဝးအဆၢကတီၢ် အဝဲမ့ၢ်တၢ်ကွၢ်စိ ဒီးတၢ်မုၢ်လၢ် လၢပကလဲၤတၢ်လၢ 2025 အပူၤန့ၣ်လီၤ. ကဲ ပသရၣ်ဒိၣ်ကသံကွၢ်န့ၢ်ပှၤတၢ်ဒီးပှၤကဘူၣ်မဲဒံး, ခဲမုၢ်ဆ့ၣ်လၢမဲကအိၣ်နီၤ, သရၣ်ဒိၣ်သံကွၢ်တၢ်ဘီဒီး ပကဘူၣ်မဲယဲၢ်ဂၤ, ခဲမုၢ်ဆ့ၣ်စ့ၢ်ကီးန့ၣ် ယကဟဲစိာ်အါထီၣ်ဒံးတၢ်ဒံး ကွၢ်လၢသရၣ်ဒိၣ်အဲၣ်ဒိးသံကွၢ်ဘီ အဝဲသ့ၣ်ကစံးဆၢဒီး အဝဲသ့ၣ်န့ၣ် ကဘူၣ်ဘၣ်မဲလီၤ. ကဲ ပဃ့ဘါထုကဖၣ်လၢခံနီၤ. ကစၢ်သးဘိစီဆှံယွၤဧၢ, ပသးအံၤပှဲၤဒီးတၢ်စံးဘျုးကစၢ်န့ၣ်လီၤ. နအဲၣ်ပှၤထီဘိလီၤ. ပတၢ်စံးဘျုးစံးထီၣ်ပတြၢၤက့ၤကစၢ်န့ၣ် စှၤဝဲလီၤ. ပစံးဘျုးစံးထီၣ်ပတြၢၤကစၢ် မ့ၢ်ဒၣ်လီၤလၢပမၤညီနုၢ်အီၤသ့ၣ်တဖၣ်န့ၣ်လီၤ. ကိးနံၤဒဲး စးထီၣ်လၢပအိးထီၣ်ပမဲာ်ချံ, ဒီးတုၤလီၤလၢပမံလီၤတစု, ပကြၢးစံးဘျုးကစၢ်အိၣ်အါမး, လၢကစၢ်ဆိၣ်ဂ့ၤပှၤခီလီၤ, ဒီးဘၣ်ဆၣ်သနာ်က့ဒီး ပတၢ်ဂံၢ်စၢ်ဘါစၢ် ဒ်ပမ့ၢ်ပှၤဟီၣ်ခိၣ်ဖိအသိး, ပတၢ်ဆိကမိၣ်ဆိကမးတထီဘၣ်, ဒီးဘၣ်ဆၣ်သနာ်က့န့ၣ်ဒီး နပာ်ပှၤလၢဖိအလီၢ်လီၤ. ပစံးဘျုးကစၢ်ဘျုးဖှိၣ်ဒိၣ်မးဖးဒိၣ်အကျါန့ၣ်န့ၣ် ပစံးဘျုးကစၢ်လၢဂံၢ်ပှၤလၢပှၤမူအကျါ, ဒီးပဟဲတုၤဃီၤလၢ 2025 အခီၣ်ထံးတသီလံ. မ်ပထးခိၣ်တၢ်ကတိၤဆူတၢ်မၤခီၣ်တၢ်ထွဲသးတၢ်ဆိကမိၣ်ခဲလၢာ်န့ၣ် ကဘၣ်ကစၢ်သးအဂီၢ်န့ၣ် ပအၢၣ်လီၤလၢယွၤဒီးပှၤကညီအမဲာ်ညါလၢပကမၤအဂ့ၤကတၢၢ်လီၤ. ပပုၢ်ပဝဲၢ်လၢအလီၤဃံၤတဖၣ်န့ၣ် ပကဝံၢ်ဆၢထၢၣ်တသ့ဖဲအသ့, ဒီးကိးလၢတနံၤဂီၢ်တနံၤဂီၢ်လၢနဟ့ၣ်ပှၤန့ၣ် ပကစံးဘျုးကစၢ်ယွၤ, ဒီးလၢပတၢ်စံးဘျုးလၢပထးခိၣ်တကးဘၣ်, လၢပတၢ်ဖံးတၢ်မၤနီၢ်နီၢ်, လၢတၢ်ဟဲလၢသူၣ်လၢသးနီၢ်နီၢ်, ဒီးတၢ်လၢပဂ့ၤမၤန့ၣ် ပကမၤအီၤ, တၢ်လၢပတဂ့ၤမၤအီၤန့ၣ် ပကဟးဆှဲးအီၤအဂ့ၤကတၢၢ်, ဒီးပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးသးသမူအတၢ်မၤနၢၤ, ဒီးကဲထီၣ်လံာ်မဲာ်ဖျၢၣ်အဆှဲကတၢၢ်လၢပှၤဖးအီၤ ဒီးပှၤကထံၣ်ကစၢ်ခရံာ်, ပှၤကပလၢၢ်ဘၣ်ကစၢ်အတၢ်အဲၣ်ကသ့အဂီၢ်န့ၣ် ကစၢ်ဧၢ, ဆိးကါပှၤလၢနံၣ်သီလါသီ လၢပတၢ်အိၣ်မူဆူညါကိးနံၤဒဲးန့ၣ်တက့ၢ်. ဒီးတနံၤညါအံၤတၢ်လၢပမၤလိအီၤသ့ၣ်တဖၣ်န့ၣ် လၢဆၢကတီၢ်စှၤကအိၣ်ပူၤမ့ၢ်တၢ်တစဲးဖိသနာ်က့န့ၣ်န့ၣ်ဒီး တၢ်ဆိကမိၣ်ဆိကမးလၢကဟ့ၣ်ထီၣ်အါထီၣ် ပတၢ်ဖံးတၢ်မၤဆူညါလၢကအိၣ်ဒီးအထူးအစီအလၤကပီၤအဂီၢ်န့ၣ် ဝံသးစူၤ ပျဲနသးမုၢ်စီဆှံမၤတၢ်ဒီးပဝဲကိးဂၤဒဲး, ဒီးပကမ့ၢ်ကစၢ်အဖိမုၣ်ဖိခွါတံၢ်နီၢ်သ့ၣ်တဖၣ် လၢအမၤတၢ်သုတမ့ၢ်ထဲဖျါလၢခိတဂ့ၤ, ကမ့ၢ်တၢ်ဟဲလၢသူၣ်လၢသးနီၢ်နီၢ်, ဒီးပတၢ်လုၢ်လၢပနီၢ်ခိနီၢ်သး, ဒီးတၢ်ဖံးတၢ်မၤခဲလၢာ်န့ၣ် ကမ့ၢ်တၢ်လုၢ်မူစီဆှံလၢအဘၣ်နသးကသ့အဂီၢ်န့ၣ် မၤစၢၤပှၤတက့ၢ်. ပျၢ်လၢ်ပတၢ်ဂံၢ်စၢ်ဘါစၢ် ဒိကနၣ်ပတၢ်ထုကဖၣ်, ဆှၢက့ၤပှၤလၢနစုစီဆှံ လၢနံၣ်သီလါသီတနံၤအံၤဒီးဆူညါ လၢခရံာ်မံၤဃိပဃ့ ဒီးပစံးဘျုးက့ၤကစၢ်သးဘိလၢပသးဒီတဖျၢၣ်ညါလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. Happy New Year. ခဲအံၤပသရၣ်ဒိၣ်ကသံကွၢ်န့ၢ်ပှၤတၢ်သံကွၢ် သၢခါလွံၢ်ခါယဲၢ်ခါန့ၣ်လီၤ. မ့ၢ်ဘျီန့ၣ် ပကဘူၣ်မဲဒီး ခဲမုၢ်ဆ့ၣ်စ့ၢ်ကီးန့ၣ် မဲအိၣ်တ့ၢ်ဖးအါကံဒံးဒီး ပကဟဲစိာ်အါထီၣ်ဒံး အဝဲမ့ၢ်နံၣ်သီလါသီအတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. တၢ်ဘျုးလီၤ. ယတသံကွၢ်လၢၤဘၣ်မနီၤ, ယကွၢ် ယကကိးထီၣ်လီၤပဝဲသ့ၣ်တဖၣ်ဒီး သရၣ်မုၣ်တၢ်သိၣ်လိ တၢ်လၢပမၤန့ၢ် ပ တဲအီၤမံဘၣ် မံလီၤပလိာ်ဒီးသးဒီးသရၣ်မုၣ်တၢ်သိၣ်လိမး, အန့ၣ်န့ၣ် အဝဲဒၣ်ကနုာ်လီၤဒၣ်လၢတၢ်သံကွၢ်အခီပညီန့ၣ်လီၤ. အဃိန့ၣ် ပက့ၤ chance လၢဘိၣ် ဘၣ်မနုၤလဲၣ် 2025 လၢနုာ်လီၤတၢ်သိၣ်လိတၢ်လၢနုာ်လီၤတဘျုးခါအဃိ, ပှၤလၢအဲၣ်ဒိးစံးဆၢထီၣ်ဆူတၢ်ဖီခိၣ်မး, ပက့ၤဆူတၢ်အခွဲး ယဲၢ်ဂၤ တၢ်တဲယဲၢ်ဂၤနီၤ, ပှၤလၢအဲၣ်ဒိးစံးဆၢထီၣ်ဆူတၢ်ဖီခိၣ်, မ့တမ့ၢ်န့ၣ် ပကလဲၤဒ်သိး 2024 အတဲလီၤ ပကကိးထီၣ်လၢအမံၤလီၤ. ပလဲၤဒ်သိး 2025 အတဲအီၤန့ၣ် ဟဲထီၣ်လၢတၢ်ဖီခိၣ် တၢ်သရၣ်မုၣ်တၢ်သိၣ်လိခဲလၢာ်လီၤန့ၣ်, ပကကိးထီၣ်ဝဲဒၣ် ကိုဒိုင်မုၢ်ထံအမါ, ခုနဆရာမသင်ထားတဲ့ဟာတွေအားလုံး ဘာမှမမေးဘူး။ ဘာကျန်လဲ။ ကျန်တဲ့ဟာကိုရရင် မဲနှိုက်ခွင့်ရှိတယ်။ 2024 နဲ့ 2025 အသစ်နဲ့သွားမလားလို့။ အခုက 2024 ပဲ နာမည်ပြန်ခေါ်ရတယ်နော်။ ကဲ သရၣ်မုၣ်ခွံဆၢခု ရံကံ ဒီးယကိးသုမံၤတဘၣ်ဘၣ်, သရၣ်မုၣ်ဒံဒံ, သရၣ်မုၣ်ဒံဒံ, ဒ်တပၤန့ၣ် ပကမၤ သရၣ်မုၣ်ဖီဘိၣ် နလီၢ်ခံအမံၤလဲၣ်, သရၣ်မုၣ်ဖီဖး, ယဲၢ်ဂၤန့ၣ်နီၤ, ကဲ ဆရာမသင်တာ ခုနတလုံးမှ နားမလည်သွားဘူးပေါ့။ တလုံးမှမရဘူးပေါ့ ဆရာမ။ နည်းနည်းလေး ဘောင်ဝင် မဲနှိုက်ပေးမယ်၊ မဲနှိုက်ခွင့်ပေးမယ်၊ လာခဲ့နော်။ ခေါ်မှာတော့ အချည်းနှီးမဖြစ်စေရ၊ လာခဲ့ ဆရာမ။ ကဲ ဒါပဲ။ Translate တော့ လူဒီတၢ်တဂၤတမ့ၢ်လၢ ကဲ မ့ၢ် ကဲ အဆိကတၢၢ်န့ၣ် ပကလဲၤမတၤ မၤစၢၤလၢသရၣ်မုၣ်ဖီဖး, ကဲ တနံၤညါအံၤ သရၣ်မုၣ်တၢ်ဟ့ၣ်ခီဟ့ၣ်နီၤ, ယနာ်လၢပကကွဲးန့ၢ်အီၤကိးဖျၢၣ်လၢၤဘၣ်ဆၣ် တၢ်လၢအိၣ်လၢလံာ်ပူၤဒီးတၢ်လၢအိၣ်လၢပသးပူၤတဒ်သိးဒံးဘၣ်ကွၢ်. အဃိန့ၣ် ပဝဲန့ၣ် ကဘၣ်နုာ်လၢဘၣ်ပူၤမး, မ့ၢ်နုာ်လၢဘၣ်ပူၤမး ပဝဲနာ်က့ ပကဘုၣ်ဘၣ်မဲဖိတၢ်ဖိ, ယကွၢ်သပၢၤတခါအံၤ, တၢ်လ့ပစီဘၣ်ယၤနၤဧၢ, အဃိန့ၣ် မ့ၢ်သုကွၢ်တၢ်လ့ပစီဘၣ်သုအလၢသပၢၤတခါနီၤ. ကဲ သရၣ်မုၣ်ဖီဖး, တၢ်လၢနမၤတဘၣ်ကွၢ်လီၤလၢလံာ်, မ့ၢ်ကွၢ်လီၤလံာ်ဘျီန့ၣ် နဘုၣ်မဲဘၣ်ကွၢ်လီၤဘုၣ်အါတခါ, တၢ်လၢသရၣ်မုၣ်ဟ့ၣ်ခီဟ့ၣ်နီၤအပူၤ တၢ်လၢနတိၢ်န့ၢ်အီၤ, သရၣ်မုၣ်မ့ၢ် recommend မးလီၤနီၤ. ကဲ တနံၤညါအံၤ သရၣ်မုၣ်ဟ့ၣ်ခီဟ့ၣ်နီၤတၢ်ဘၣ်နီၤ, ဘၣ်ဃးဒီးတၢ်စံးဘျုးစံးဖှိၣ်, ဘၣ်ဃးဒီးတၢ်စံးဘျုးစံးဖှိၣ် ဒီးပကထံၣ်ဘၣ်လၢအဝဲပာ်ဖျါထီၣ်ဝဲဘၣ်ဖဲ လံာ်စီဆှံ ဖဲ 3 မိၤၡ့ အဆၢဒိၣ် 7 အဆၢဖိ 11, ဒီး တၢ်လၢအိၣ်တ့ၢ်လၢနပူၤအဖိ ဘၣ်ဃးဒီးတၢ်အၢၣ်လီၤအီလီၤဘၣ်နီၤ, ဒီးအဝဲဟ့ၣ်ဒိဝဲမ့ၢ်ကဲခီဖျိလၢ ဘၣ်လဲၣ်, ပှၤဘါယွၤလၢ ပှၤဟံၣ်တဂၤတဂၤဒီး ပှၤမ့ၢ်ဟ့ၣ်ဒီးအီၤတၢ်မၤ, မ့ၢ်န့ၢ်မၤ, တၢ်ဝဲန့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါမ့ၢ်တခီ, တၢ်လၢသူၣ်လၢသးန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီနီၢ်နီၢ်လီၤ. တၢ်တခါန့ၣ်ဒ်အိၣ်တ့ၢ်လၢနပူၤကနၣ်, နမၤသကိးဒီးပှၤသ့သရၣ်မုၣ်န့ၢ်မီၢ်နီၤ ဒ်န့ၣ်စ့ၢ်, န့ၣ်, ကဲ, တၢ်မုၢ်ကစၢ်, မ့ၢ်မးပကမၤလၢဘျီဃီဘုၣ်မဲခဲလၢာ်နီၤ. တၢ်လၢအအိၣ်တ့ၢ်လၢယသးပူၤန့ၣ်နီၤ မ့ၢ်ဝဲဒၣ်ထးခိၣ်အတၢ်စံးဘျုး, ဒီးသူၣ်လၢသး, တဘျီကပစံးဘျုးဒၣ်လၢပထးခိၣ်အစီခံလီၤမ့ၢ်နီၤ, ဒီးအဂၤတခါန့ၣ်သူၣ်လၢသးတၢ်စံးဘျုး. န့ၢ်မီၢ်, ကဲသရၣ်မုၣ်ဒံ, လၢန့ၣ် ယဲနာ်က့ ယန့ၢ်ဘၣ်တၢ်မၤလိအါမးလၢသရၣ်မုၣ်အတၢ်စံးဘျုးစံးဖှိၣ်, ယသ့ၣ်နီၣ်က့ၤလၢဖဲတဘျီခါသရၣ်တဲဝဲဒၣ်လၢပဟံၣ်ဖိဃီဖိကအိၣ်ဒီးပၢ်အတၢ်မၤလိဖဲန့ၣ်ယသ့ၣ်နီၣ်, ပအဲၣ်ဒိးဒိအီၣ်ဒၣ်န့ၣ်က့တအိၣ်ဘၣ်မး ဖဲန့ၣ်ဂၤသ့ၣ်နီၣ်, အဃိသတးန့ၣ် ခဲအံၤယသ့ၣ်ညါနၢ်ပၢၢ်က့ၤဝဲဒၣ်လၢတၢ်စံးဘျုးစံးဖှိၣ်န့ၣ် ကဘၣ်ဟဲလၢသူၣ်လၢသးနီၢ်နီၢ်, ဒီးတဘၣ်မ့ၢ်လၢတၢ်အိၣ်မ့ၢ်ဂ့ၤတအိၣ်မ့ၢ်ဂ့ၤ ကဘၣ်မ့ၢ်ဒၣ်လၢပသးဖိတၢ်စံးဘျုးစံးဖှိၣ်လီၤမ့ၢ်နီၤ. သ့ၣ်ညါက့ၤန့ၣ် ကဲရ့ကံ ရ့ကံ, ရ့ကံဝဲ, နတဲမဲာ်ညါ နတချံ ဘါယွၤတယွၤနၤခးဆိမၤမၤလီၤ အဃိသတး မ့ၢ်နမၤနုၤလီၤကဲ, ယတၢ်တဲဒီးယတဲတဘၣ်ကစီၣ်, ယမၤန့ၢ်တၢ်မၤလိလၢသရၣ်မုၣ်စံးဝဲဒၣ်လၢ no return မး, မ်ယတၢ်တဲယတဲတဘၣ်ကစီၣ်ဘၣ် နစ့ သရၣ်မုၣ်အဝဲ လၢမဲာ်ညါကဟဲဟီတရါလၢမုၢ်ဆါခီတၢ်ဘါတဘျီဧါ, ဂီၤခီတၢ်ဘါ အဝဲကိးကါဝဲဒၣ်, အဝဲဃဲဒၣ်တခါန့ၣ်မး လၢာ်ဒိၣ်အဂ့ၢ်မး, ဘၣ်ဃးလၢနသံကွ့, ခဲန့ၣ်န့ၣ် စံးဝဲဒၣ်လၢ သုးကဘံ အဝဲ လဲၤဟ့ၣ်လီၤအသး တၢ်မၤစၢၤ, အဝဲ တသးလီတၢ်နီတမံၤဘၣ်မး, အဝဲ လဲၤဟ့ၣ်လီၤအသးသူၣ်လၢာ်သးလၢာ် လၢာ်လၢာ်ဆ့ဆ့, ယဲယၤန့ၣ်ဆ့ ယအဲၣ်ဒိးလီၤဒ်န့ၣ်လီၤ. ယအဲၣ်ဒိးယဲယၤန့ၣ်ဆ့ ယအဲၣ်ဒိးဟ့ၣ်လီၤလီၤယသးဒ်န့ၣ်. အဝဲ အမါန့ၣ် မၤကွၢ်ဆၢၣ်မဲာ်ခဲစ့ၢ် ညါန့ၣ်မၤထဲန့ၢ်အီၤကသံၣ်လဲၣ်. မုၢ်ဆါအံၤန့ၣ် ယဆဲးန့ၢ်အီၤ tramadol, ယမၤတသ့တၢ်နီတမံၤဘၣ်မးလၢ ပကကိးသရၣ်, ပမ့ၢ်ကိးန့ၣ်ဟဲခဲလၢာ်လီၤ သရၣ်လၢအဆဲးကသံၣ်ဖီမး, အဝဲသ့ၣ်ဖဲအါနၢ်ပှၤလီၤ, အဲၣ်ဒိးမၤစၢၤပှၤလီၤ, ဒီးယဲန့ၣ်စ့ ယကကိးယအါနၢ်လီၤ, လီၤဒီး ဖဲတသ့, ဖဲသ့ဒီးယမၤစၢ်ကွၢ်, ဒီးတဘျီတခီၣ်န့ၣ်စ့ လဲၤ ဆှီၣ်အသးတဘျီဘျီ, မုၢ်ဆါအံၤ အဝဲအတၢ်တိၢ်ဒီးတစဲးလီၤ စ့ၢ်ကီးကဘၣ်အခံပျဲၢ်ဖိ, ပှၤဆဲးလီၤလၢပှၤလၢ နဆိစံးတၢ်လီၤနီၤ, ကဲ, ဆရာမ, လၢက့လံ ဥပမာကို ပြည့်စောင့်နေပြီလား, ဆရာမ နားလည်မှာပါ, ဆရာမ ဒီလောက် သုံးမျိုးတောင် သင်ပေးတယ်, ကဲ, သရၣ်မုၣ်လၢကဖီၣ်ဝဲဒၣ်တၢ်ဖး, ဆရာမ stand by လုပ်ထားရမယ်, ဘၣ်န့ၣ် ဘၣ်ကနၣ် no return, ကဲသရၣ်မုၣ် ဟိုဟာပေါ့ ကျေးဇူးတော်ချီးမွမ်းတယ်ဆိုတာ ဟိုသူတစ်ပါးအတွက် မနစ်နာသွားတာမျိုး မဖြစ်ရဘူးပေါ့နော်။ အဲ့ဒါတော့ ကိုယ်တွေ့ပဲ။ ဘာဖြစ်လဲဆိုတော့ ကျမတို့က အပြင်ကို ခရီးထွက်တဲ့အခါတိုင်းမှာ ကျမ ကော်ဖီ အရမ်းကြိုက်တယ်။ ဒါပေမဲ့ အမြဲတမ်း အဘက ပြောတယ်။ ဧဝံဂေလိသွားရင် ဘာမှ ဟို စိတ်အနှောင့်အယှက် မဖြစ်စေပေါ့နော်။ အများနဲ့သွားတဲ့အခါမှာ။ ဒါကျမဆိုရင်လေ ကော်ဖီသောက်ဖို့တောင်မှ ဘုရားသခင် ကျမ ကော်ဖီ အရမ်းသောက်ချင်တယ်။ သူ့ကို မပြောဘူးနော်။ သူက ကျမရှေ့မှာရှိတယ်။ ဒါပေမဲ့ သူ့ကို မပြောဘူး။ ဘုရားသခင် ကျမ အဲ့ဒီဆိုင်လေးမှာလေ ကော်ဖီလေး သောက်ရရင် ကောင်းမှာပဲလို့ ကျမ ဆုတောင်းတာပေါ့နော်။ အဲ့ဆို ဆိုင်ကယ်က သူ့သူ ရပ်သွားတယ်။ ဆိုတော့ ကျေးဇူးတော်ချီးမွမ်းတာပေါ့နော်။ ပြော ဘယ်သူအတွက်မှ အနှောင့်အယှက် မဖြစ်ဘူးပေါ့။ အဲ့လိုမျိုးနဲ့ အမြဲတမ်းပဲ အောင်မြင်ခဲ့တာတွေ အများကြီးပေါ့နော်။ အဲ့ဆို ကျေးဇူးတော်ချီးမွမ်းတယ်ဆိုတာ ရင်ထဲက ဖြစ်လာရင် တကယ်ပဲ ဟို blessing ဖြစ်တယ်ပေါ့နော်။ အဲ့ဒါ ပြောချင်တယ်။ ကဲ ကဲ သရၣ်မုၣ် မၤညီ မဲဖိ ကဲ အားလုံး ကြည့်သွားလိုက်တော့ နတက့ၤလီၤစီ နက့ၤလီၤစီ တၢ်ဆူၣ်အိၣ်လၢနမၤက့ၤလၢနလီၤ ကလဲၤဘဲ တၢ်လဲၣ် နဒုၣ်တၢ်အီၣ်ဒီးနက့ၤအီၣ်ကလဲၤဘဲစ့ပ့ၤနီၤ. ကဲ တၢ်ဘျုးလီၤ. ပစံးဘျုးဘၣ်စ့ၢ်ကီးသရၣ်မုၣ် လၢအဝဲဒၣ် ဒ်သိးပကတိၢ်န့ၢ်အဂီၢ် ဟုတ်ပြီ. ကဲ သရၣ်မုၣ် နနၤဒ်နဘၣ်က့ၤအီၣ်လီၤညါ coffee ဒီးမ့ၢ်ငပိပဲဖဲန့ၣ် အံၤ ဘၣ်လီၤနတၢ် တၢ်ဘျုးလီၤ. ကမ့ၢ်စ့ၢ်အိၣ်ဒံး ဝဲနာ်က့ ပကစံးဆၢတၢ်သရၣ်မုၣ်အသပၢၤခွါလၢခဲလၢာ်ခဲဆ့လီၤ. ကဲ ဒ်လဲၣ်ဒ်လဲၣ် ပဝဲသ့ၣ်တဖၣ် တနံၤညါဒ်အ့စ့စ့လီၤနီၤ. ကမ့ၢ်စ့ၢ်နာ်က့ အ့စ့လီၤမး အိၣ်ဒိၣ်လၢကစၢ်ယွၤအမဲာ်ညါ တၢ်မုာ်န့ၣ်ဘၣ်အိၣ် အဃိန့ၣ် ပကက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤ ဒီးပထံၣ်လၢကိးပံစ့ၢ်ကီး အဝဲဒၣ် get ready ဃာ်လံအဃိန့ၣ် ယဆိကမိၣ်ပပှၤလၢဆ့ၣ်နီၤတလဲၤသ့လံ. ပစံးဘျုးဘၣ် သရၣ်မုၣ်ဖီလာ်စ့ဒိၣ်မးလီၤ. ဒီးတနံၤညါအံၤလီၤကမၢကမၣ်နီၤ, သရၣ်ဒိၣ်ကဲဘျုးမုၢ်တၢ်ဟ့ၣ်ခီဟ့ၣ်နီၤ, သရၣ်လုၢ်ဒိၣ်တၢ်ဟ့ၣ်ခီဟ့ၣ်နီၤ, သ သရၣ် Doctor လုၢ်ဒိၣ်တၢ်ဟ့ၣ်ခီနီၤ, Doctor ဖီလာ်စ့တၢ်ဟ့ၣ်ခီအံၤနီၤ, တနံၤညါအိၣ်လီၤတဲတဲလီၤပှၤလိၤလိၤ ခဲလၢာ်ခဲဆ့ဘျီန့ၣ် အဝဲဘၣ်အိၣ်ခူသူၣ်လၢခိၣ်ပလၢ်ဘူးဒီးလံ. အဃိန့ၣ် တနံၤညါအံၤယထံၣ်လၢ ပတၢ်အိၣ်လၢကစၢ်ယွၤအမဲာ်ညါတဘျီအံၤ ကစၢ်ယွၤကတိၤတၢ်ဒီးပှၤခီဖျိပခိၣ်ပနၢ်သ့ၣ်တဖၣ်, အက့ကဟဲဒံး တၢ်အုၣ်သးသ့ၣ်တဖၣ်, ကဟဲဒံးတၢ်ပာ်စီဆှံသးတၢ်ထုကဖၣ်သ့ၣ်တဖၣ်ကဟဲဒံး. အဃိန့ၣ် ပစံးဘျုးကစၢ်ယွၤဒိၣ်မး, ဒီးပဝဲသ့ၣ်တဖၣ် တနီၤနီၤဒုးမၤဝဲမ့ၢ်န့ၣ်တမုာ်ထူၣ်ဒီးမၤ, ပဝဲလၢအမၤန့ၣ်ဒီး 12 နၣ်ရံၣ်ဒီးမၤ, ပဝဲလၢအမၤသၢသီလၢာ်န့ၣ်ဒီးမၤ, အဂ့ၢ်ဒ်လဲၣ် ပအိၣ်လၢကစၢ်ယွၤအမဲာ်ညါအံၤန့ၣ် တၢ်ဆံးလီၤစှၤလီၤတအိၣ်ဒီးတၢ်အိၣ်လၢကစၢ်ယွၤအမဲာ်ညါနီတဘျီဘၣ်အဃိဒီး တနံၤညါအံၤပသးခုဒီးစံးဘျုးက့ၤသရၣ်မုၣ် ဒီးပှၤလၢမၤသကိးတၢ်ကိးဂၤဒဲးစ့ၢ်ကီးန့ၣ်လီၤ. ခဲအံၤ ပပုၢ်ဒ့ခွါအတၢ် မ့ၢ်ဝံၤဒီးပဟ့ၣ်က့ၤတၢ်ဆၢကတီၢ်လၢ ပှၤပလီၢ်ဆ့ၣ်နီၤစုပူၤလၢကရဲၣ်လီၤကျဲၤလီၤစ့ၢ်ကီး တၢ်အံၤန့ၣ်လီၤ. ကရဲၣ်လီၤကျဲၤစ့ၢ်ကီးတၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်နီၤ.